အဝဲဒၣ် တၢ်ကတိၤတထံၣ်လၢထီဘိ စူးကါဝဲဒၣ် ဒီးဖဲအိၣ်ဒီးအပျဲၢ်တဘျီဂ့ၤတဘျီဂ့ၤန့ၣ်မ့ၢ်ဒၣ် မ်တၢ်ဃူတၢ်ဖိးအိၣ်ဒီးသုတက့ၢ်. အဃိဟါဒီးဆၢကတီၢ်နၣ်ရံၣ်အံၤ ပဆၢဂ့ၤဆၢဝါဘၣ်ပခိၣ်ပနၢ်သ့ၣ်တဖၣ် ကိးဒံနီၢ်ဒဲး မ်ခရံာ်တၢ်ဃူတၢ်ဖိးပၢ သုသူၣ်သုသးကိးဂၤဒဲးန့ၣ်တက့ၢ်. ယထံၣ်ဘၣ်ပှၤလီၤဆီခံဂၤ လၢပှၤတကတိၤတၢ်ဘၣ်, ဘၣ်ဆၣ်မ့ၢ်ပှၤလၢအမၤတၢ်သ့ၣ်တဖၣ် တၢ်လၢပှဲၤခွါခိၣ်ထူၣ်ဖိ အဝဲတကတိၤတၢ်နီတဘီ, မ့ၢ်ပှၤလီၢ်ခံဒ်ကတိၤတၢ်တဲတဘၣ်, မ့မ့ၢ်ပှၤအမဲာ်ညါဒ်န့ၣ် ပတထံၣ်ကတိၤတၢ် ဘၣ်ဆၣ်ပထံၣ်ဘၣ်လၢ တၢ်သူၣ်ထီၣ်ဘှီထီၣ် တၢ်ဒါလီၤစၢ်ပၠါ တၢ်လိၣ်ခဲလၢာ်ခဲဆ့ ဘီတုၤလၢတၢ်ဟးလီၤခဲဆ့, ကွၢ်လီၤနဟ့ၣ်အီၤမူဒါဝဲဒၣ်မၤဝဲဒၣ်, ဒီးတဟါညါဒ်ယနာ်လၢအဝဲကစၢ်ယွၤမၤလၤကပီၤလီၤ. ယသးဒၣ်ယကဲသ့တထးနီတဘျီဘၣ်, တဟါညါပာ်လီၤသးဒၣ်ယကဲသ့တထးညါဖၠါဖၠါ အဃိ ပထံၣ်ဘၣ်လၢကစၢ်ယွၤမၤလၤကပီၤ ပတဲညါစၢ် ညါစၢ်ချုး, ပတဲတံသး တံသးချုး, တီၢ်ယိာ်တီၢ်ယိာ်ပာ်, နကိးကချုးကိးဂၤဒဲးန့ၣ် ခးစှၤစှၤလီၤ. အဃိန့ၣ်ထံၣ်လၢကစၢ်ယွၤ မၤလၤကပီၤဝဲဒၣ် ပဝဲၢ်ခွါခိၣ်ထူၣ်ဖိ, ဒီးပှၤခံဂၤတဂၤဒ် မုၢ်ကဲယထံၣ်အီၤဒ် ဘါသကိးတၢ်တပှၤ မ့ၢ်ဒၣ်ပဝဲၢ်ခွါအဲၣ်ပူၤဒ့ခွါတဂၤ ဖဲဖျီသးလၢ Malaysia အခါန့ၣ် ပလဲၤဖျီ အဝဲလၢတကတိၤတၢ်နီတဘီ လီၤကမၢကမၣ်ဒိၣ်မး, အဝဲဒၣ် မ့ၢ်သရၣ်ဆိဘျၢဘၣ်အီၤ, ဘၣ်ဆၣ် အဝဲဖျီသးအီၤန့ၣ် အတၢ်အိၣ်ဖှိၣ်သရၣ်လဲၤတတုၤဒီးအဝဲပလဲၤ, ဘၣ်ဆၣ်တၢ်တဘီလၢတဲဝဲဒၣ် အလါ ကစၢ်ယွၤမၤက့ၤန့ၢ်သးလၢသးဝဲၢ်ခွါဒ်လီၤကမၢကမၣ်, ဒီးပှၤလၢယဘၣ်ပတြၢၤအဝဲအိၣ် မ့ၢ်ပလဲၤထံၣ်အီၤ ဖျီသးဝံၤ တနၤဒီးဟဲက့ၤမံလၢဟံၣ်, အမါဒီးက့ၤမံလၢဟံၣ်, ခံနၤဒီးက့ၤမံလၢဟံၣ်, အဘျီန့ၣ် ပတံၤသရၣ်ဒိၣ်အဲၣ်သ့ အိၣ်ဖဲန့ၣ်တဲ အလၣ်ဟ့ၣ်နၤ ခွါတၢ်ခွါအိၣ်နံၣ် 90 န့ၣ်, ပှၤဖျီပှၤသးအံၤ ပှၤက့ၤမံလၢ ပှၤဟံၣ်ခွါထံၣ်ဘုလီၤနၤတဂၤဒံးလီၤ. ယတဲ ယဲဒၣ်မးယမၤန့ၢ်လီၤတနၤလီၤ, နဲဒၣ်အိၣ် 3 နၤအံၤ တဲဝဲဒၣ်သရၣ်ဧၢ ပဟံၣ်တအိၣ်ဒံးအီၤဘၣ်မး အီ ဒ်န့ၣ်လီၤ. ဒီးအဃိယထံၣ်ထါညါထီၣ်မၤလိသကိး Bible study ဒီးပဝဲသ့ၣ်တဖၣ်စ့ၢ်ကီးန့ၣ်လီၤ. အဃိပထံၣ်ဘၣ်လၢကစၢ်ယွၤမၤတၢ်, အဃိန့ၣ် ပှၤအဂၤဒုး နလီကန့ၢ်ကွၢ်, မ့မ့ၢ်ကစၢ်ယွၤဒုး အဝဲနမၤတၢ်သ့ၣ်ညါဝဲကွၢ်, မတၤန့ၣ်မၤယတၢ်လဲၣ်. အဃိပထံၣ်ဘၣ်ဝဲဒၣ် တဟါညါအံၤ ဒီးပစံးဘျုးကစၢ်ယွၤဒိၣ်မး ဒီးတဟါညါအံၤန့ၣ် ပအဲၣ်ဒိးမၤလိဝဲဒၣ်ကစၢ်အကလုၢ်ကထါလီၤဆီဒၣ်တၢ်, ပမ့ၢ်ကွၢ်ဝဲဒၣ်ဖဲန့ၣ် လံာ်ကလၤတံ အဆၢဖးဒိၣ် 6 အဆၢဖိ 6 တုၤလၢ 10, တၢ်ဂ့ၢ်တဟါညါအံၤ လံာ်စီဆှံလၢပအဲၣ်ဒိးမၤလိအီၤန့ၣ် ယဟ့ၣ်ဃာ်အခိၣ်တီလၢမ့ၢ်ဒၣ် တၢ်သၢဖျၢၣ်, တၢ်သၢဖျၢၣ် ဒီးဖဲပကထံၣ်ဘၣ်ဝဲဒၣ်တၢ်လၢပာ်ဖျါဝဲဒၣ်ဖဲန့ၣ်တဲဒၣ်မနုၤလဲၣ်, တဲဝဲဒၣ်ဒ်အံၤ, ဖဲန့ၣ် တဲဒၣ် ကယဲၢ်တၢ်လၢပှၤကညီဖှံဝဲတမံၤမံၤန့ၣ် ကကူးအဝဲန့ၣ်စ့ၢ်ကီးလီၤ. ဒီးတကးဒံးဘၣ် ဖဲအဆၢဖိ 10 န့ၣ်တဲလဲၣ်, မၤသးဒ်န့ၣ်ဒီး ဖဲပအိၣ်ဒီးအဆၢကတီၢ်န့ၣ် မ်ပမၤဂ့ၤတၢ်လၢပှၤကညီကိးဂၤဒဲးတက့ၢ်. ဘၣ်ဆၣ်ဒီး အါတက့ၢ်လၢပှၤစူၢ်က့ၤနာ်က့ၤတၢ်အဟံၣ်လီၤ. ယအဲၣ်ဒိးပာ်ဖျါထီၣ်တၢ်အဒိဖိတခါ ဒီးယဖးအီၤဒီးကဲထီၣ်ဝဲဒၣ်တၢ်မၤလိလၢယဂီၢ်, ဒီးပဝဲသ့ၣ်တဖၣ်ကိးဂၤဒဲး ယနာ်စ့ၢ်ကီးကဲထီၣ်တၢ်မၤလိလီၤ. တဲဝဲဒၣ် တဘျီပှၤဆှၢဝဲဒၣ်လံာ် စးပိၣ်သမါ, အဝဲဒၣ်အတၢ်မၤဒ်မ့ၢ်ဒၣ်ဆှၢလံာ်လီၤ. တုၤလၢမုၢ်ယဲၢ်နံၤထံးအဝဲဒၣ်ဆှၢလံာ်လီၤ. မုၢ်ဃုနံၤဒီးအိၣ်ဘှံးနံၤဒုးအိၣ်ဘှံး တဘျီန့ၣ် အဝဲဒၣ်စိာ်ထီၣ်ဒၣ်လံာ်ဟဲတုၤဝဲဒၣ်တဘ့ၣ်, ဒီးအဝဲဒၣ်ကလဲၤဆှၢဒၣ်လံာ်စၢ်တခါအံၤကွၢ်လီၤဝဲ, ဒီးအဝဲလဲၤဝဲလံတၢ်ကိၢ်, ဒီးသ့သ့ဘၣ်ဘၣ်, တၢ်တနံၤန့ၣ်အဝဲဒၣ် အလံာ်ယီၤခီၣ် လၢမ့ၢ်ဒၣ် စဲးဘီး န့ၣ် အဘီးဘီ, အဘျီကဘၣ်လဲၤဝဲဒၣ်အိၣ်တ့ၢ်ဒံး 30, 40 ဒံး ဒီးအဝဲဒၣ်တဲဒၣ်အိၣ်တၢ်ကိၢ်ဒိၣ်, ဒီးယမ့ၢ်ဘၣ်ဆဲးလဲၤန့ၣ် တမ့ၢ်အီၤလၢတၢ်လၢအလီၤဆီဘၣ်. ခဲကတနွံ Monday မး တၢ်ဝဲဒၣ်မုၢ်ယဲၢ်နံၤဟါခီန့ၣ် Monday မး ယကဟဲဟ့ၣ်က့ၤဟံၣ်တဖျၢၣ်လီၤ. လၢခံတသီန့ၣ် လၢကျဲတဘိန့ၣ် အဝဲဟဲဘၣ်ဝဲဒၣ်တီၤဒီးဆံးဝဲဒၣ် ပှၤမုၣ်ကမဲစူးကွံာ်သးတဂၤ, မုၣ်ကမဲတဂၤစ့ၢ်အိၣ်ဒီးအဖိတဂၤ, ဒီးအဝဲလဲၤဃုသ့ၣ်ညါဝဲဒၣ်န့ၣ် တၢ်ဂ့ၢ်အီၤန့ၣ်ဟဲသးဒ်လဲၣ်န့ၣ်, တဲဝဲဒၣ်မိၢ်တဂၤအံၤန့ၣ် အဝၤဒီးအဝဲန့ၣ် တဆဲးသွဲၣ်လီၤအသး တန့ၢ်န့ၣ်အိၣ်ဝဲဒၣ် 3 နံၣ်ဘျဲၣ်လံ. အဃိန့ၣ် အဝဲဒၣ်ဘၣ်လိာ်ဘၣ်ဒီးတၢ်အိၣ်ဆူၣ်အိၣ်ချ့, ဘၣ်ကျဲးစၢးဒီးအဖိတဂၤဘျီန့ၣ် ဘျီအသးအဝၤတကနၣ်ဘျီ အဝဲ depression ဘၣ်အီၤအသးလီၤကဆှၣ်ဝဲဒၣ်, ဒီးအဝၤဒီးတတဲအီၤတၢ်နီတမံၤ, ဖဲန့ၣ်န့ၣ် အဝဲဒၣ် မၤသံလီၤအသး, ဒီးအတၢ်အိၣ်မူန့ၣ်ကတၢၢ်. ဖဲန့ၣ်ဘျီမးပှၤတဂၤအံၤန့ၣ် အဝဲဒၣ် သ့ၣ်ညါဝဲဒၣ် ပှၤမၤသံလီၤအသးအဟံၣ်, ပှၤတဂၤအံၤန့ၣ်မ့ၢ်လံာ်တဘ့ၣ်လၢအဝဲဘၣ်လဲၤဆှၢဒၣ် ဘျီက့ၤဖီၣ်ကွၢ်ဝဲဒၣ် လၢအပူၤန့ၣ်ထံၣ်ဝဲဒၣ်တၢ်မနုၤလဲၣ်န့ၣ်တဲဒၣ်, ယမါဧၢ, ဒီးသးခုအီၤ, ခဲကတနွံယကဟဲက့ၤန့ၣ်လီၤ. ဖဲန့ၣ်အဝဲဖးဘၣ်ဝဲဒၣ်ဒီးအသးဘၣ်ဒိဒိၣ်မးလီၤ. ယမ့ၢ်လဲၤဆှၢ ဘၣ်ဆၢဘၣ်ကတီၢ် တၢ်တဂၤအံၤတသံဘၣ်. အဃိန့ၣ် တနံၤအံၤပဝဲသ့ၣ်တဖၣ်စ့ၢ်ကီး ပတအိၣ်မူလၢမဟါကၢၢ်အဂီၢ်ဘၣ်. ပအိၣ်မူလၢတနံၤညါအံၤအဂီၢ်လီၤ. ခဲမုၢ်ဆ့ၣ်အဂီၢ်စ့ၢ်ကီး တမ့ၢ်စ့ၢ်ကီး တၢ်လၢပအိၣ်မူဆိအီၤသ့ဘၣ်. အဃိဟါဒီးဆၢကတီၢ်နၤအံၤန့ၣ် ပအဲၣ်ဒိးမၤလိသကိး တၢ်တၢတဖျၢၣ်လၢာ်ဒ်မ့ၢ်ဝဲဒၣ်တၢ်မနုၤလဲၣ်, တဘၣ်တတဲဘၣ်အဃိ, မပြောမိလို့, တတဲဘၣ်အဃိ. ဆိုတော့ တနံၤအံၤန့ၣ် ပဝဲသ့ၣ်တဖၣ် ပထံၣ်ဘၣ်ဝဲဒၣ် လၢ ပကိးဂၤဒဲးန့ၣ် ပှၤကတိၤတၢ်လီၤ. ပဝဲသ့ၣ်တဖၣ်တနံၤတနံၤ ပကတိၤသကိးတၢ်, ဒီးတၢ်ကတိၤလၢပကတိၤန့ၣ် မ့ၢ်အကဲဘျုးကဲဖှိၣ် ကဲထီၣ်တၢ်ဘျုးတၢ်ဖှိၣ်ထဲလဲၣ် ဒ်ပတသ့ၣ်ညါဘၣ်. ဘၣ်ဆၣ်တနံၤညါအံၤ လၢနတတဲဘၣ်အဃိ ပထံၣ်ဘၣ်ဒၣ်လၢလံာ်စီဆှံပူၤ တၢ်ဂ့ၢ်လၢပမၤလိဘၣ်ဝဲဒၣ်အါမးအကျါန့ၣ် အဆိကတၢၢ်တဆၢ ဒ်ပဖးဝဲဒၣ် တၢ်မၤလိလံာ်စီဆှံအသိးန့ၣ် မ့ၢ်ဝဲဒၣ် ပကဖးသကိးလံာ်လူၤကၣ် အဆၢဖးဒိၣ် 16 အဆၢဖိ 27 တုၤလၢ 31 န့ၣ်လီၤ. လံာ်လူၤကၣ် အဆၢဖးဒိၣ် 27 အဆၢဖိ 27 တုၤလၢ 31 န့ၣ်, 16, 27 တုၤ 31 န့ၣ်, ပမ့ၢ်ထံၣ်ပကဖးသကိး တၢ်ဂ့ၢ်တခါအံၤ ပနၢ်ဟူဘူးတၢ်ထီဘိလီၤ. ဘၣ်ဆၣ် တၢ်ညါအံၤပအဲၣ်ဒိးဒုးသ့ၣ်နီၣ်ထီၣ်လိာ်သကိးတၢ်လၢ မပြောမိလို့, ပကထံၣ်ဘၣ်ဖဲအံၤ တဲဒၣ်ဒ်လဲၣ်, 27 န့ၣ်, ဒီးစံးဝဲဒၣ်, ပၢ်ဧၢ, မ့မ့ၢ်ဒ်န့ၣ်ဒီး ယဃ့ကညးနၤလၢ နကမၢအလဲၤဆူယပၢ်အဟံၣ်လီၤ. အဂ့ၢ်ဒ်အံၤ, ယဒီပုၢ်ဝဲၢ်အိၣ်ယဲၢ်ဂၤ, ဒ်သိးယကအုၣ်အသးလၢသပှၢ်ပှၢ်လၢအီၤ, ဒ်သိးအသုတဟဲဆူတၢ်ဆိးကဲအလီၢ်ဖဲအံၤစ့ၢ်ကီးတဂ့ၤလီၤ. စီၤအၤဘြၤဟၣ်စံးဘၣ်အီၤ, ပှၤတဖၣ်န့ၣ်အိၣ်ဒီးစီၤမိၤၡ့ ဒီးဝံသ့ၣ်တဖၣ်လီၤ. မ်အဒိကနၣ်တၢ်လၢအီၤတက့ၢ်. ဒီးစံးဝဲဒၣ်, တမ့ၢ်ဘၣ်, ပၢ်အၤဘြၤဟၣ်ဧၢ, မ့မ့ၢ်ပှၤလၢအသံတဂၤန့ၣ် မ့ၢ်ဂဲၤဆၢထၢၣ် ဒီးလဲၤဆူအအိၣ်ဒီး, ကပီၤယၢ်လီၤက့ၤအသးလီၤ. ဒီးစံးဘၣ်အီၤ, မ့ၢ်တဒိကနၣ်ဘၣ်တၢ်လၢစီၤမိၤၡ့ ဒီးဝံသ့ၣ်တဖၣ်ဘၣ်ဒီး, ပှၤလၢအသံတဂၤ မ့ၢ်ဂဲၤဆၢထၢၣ်က့ၤနာ်သက့ဒီး, တနာ်ဘၣ်ဝဲဘၣ်. တၢ်ကတိၤလၢအဝဲတုၤလၢတၢ်စံၣ်ညီၣ်ဃာ်အလီၢ်မး, ဖဲန့ၣ်တၢ်ကတိၤလၢတဲဝဲဒၣ်, ယအဲၣ်ဒိးလၢယဒီပုၢ်ဝဲၢ်သ့ၣ်တဖၣ် ကနၢ်ဟူဘၣ်ဝဲဒၣ် တၢ်ကတိၤလၢအမ့ၢ်ဒၣ် ကပီၤယၢ်လီၤက့ၤအသးလီၤ. အဝဲမ့ၢ်ပှၤအဒိၣ်ကတၢၢ်လၢအဒီပုၢ်ဝဲၢ်အကျါလီၤ. ဘၣ်ဆၣ် အဝဲသ့ၣ်အဒီပုၢ်ဝဲၢ်သ့ၣ်တဖၣ် တၢ်ကတိၤလၢဘၣ်ဃးဒီး တၢ်ပီၢ်ယၢ်လီၤသး အတၢ်ကတိၤန့ၣ် အဒီပုၢ်ဝဲၢ်သ့ၣ်တဖၣ်တနၢ်ဟူနီတဘျီဘၣ်. အဃိန့ၣ် တနံၤညါအံၤ ပဝဲသ့ၣ်တဖၣ်လၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်, ကစၢ်ယွၤပာ်မူပှၤ ဒီးဟ့ၣ်ပှၤတၢ်အခွဲးအခံန့ၣ်, တနံၤညါအံၤတမ့ၢ်လၢပကဟဲအိၣ်မူလၢပကသံအဂီၢ်ဘၣ်. ကစၢ်ယွၤပာ်လီၤပှၤဒီးအိၣ်ဒီးတၢ်ရဲၣ်တၢ်ကျဲၤလီၤတံၢ်လီၤဆဲး လၢပဝဲသ့ၣ်တဖၣ် ဖဲမးသဲအဆၢဖးဒိၣ် 28 အဆၢဖိ 16 န့ၣ် ကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤ, ဒီးအဝဲဒၣ်လၢခံကတၢၢ် မၢလီၤတ့ၢ်ဝဲဒၣ်အပျဲၢ်အဘီၣ်သ့ၣ်တဖၣ်, တၢ်ဟ့ၣ်လီၤယၤလၢတၢ်စိတၢ်ကမီၤလၢမူခိၣ်, ဒီးလၢဟီၣ်ခိၣ်ခဲလၢာ်ခဲဆ့လံ, လဲၤလၢပှၤကိးကလုာ်ဒဲးအအိၣ်, ဒီးစံၣ်တဲၤတဲအီၤ တၢ်သးခုကစီၣ်လၢယဂ့ၢ်, ဒီးဒိးဘျၢလၢပၢ် ဒီးဖိဒီးသးစီဆှံတက့ၢ်. အဃိန့ၣ် ပှၤလၢခံတစိၤတအိၣ်လၢၤဘၣ်. ကစၢ် မ်ကပမ့ၢ်ဟဲဘါယွၤ, ပတံၤတၢ်အဝဲဒၣ် highlight ဝဲဒၣ် ကစၢ်ယွၤလၢလံာ်စီဆှံလီၢ်လံၤပူၤဒ်မ့ၢ်ပၢ်ကစၢ်, လၢလံာ်စီဆှံသီဒီး လံာ်စီဆှံသီပူၤဒ်မ့ၢ်ပၢ်ကစၢ်ဒီးဖိခွါကစၢ်လီၤ. အဃိတနံၤအံၤန့ၣ် တၢ်လၢပအဲၣ်ဒိးတဲန့ၣ် ကစၢ်ယွၤန့ၣ် အဝဲဒၣ်ဒ်သိးအဖိအလံၤသ့ၣ်တဖၣ် သုတတုၤဆူ တၢ်ဟးဂူာ်ဟးဂီၤန့ၣ် အဝဲဒၣ်ဆှၢလီၤဝဲဒၣ်ခိၣ်နၢ် ဒ်စီၤမိၤၡ့ စီၤယိၤၡူ စံၣ်ညီၣ်ကွီၢ်, စံၣ်ညီၣ်ကွီၢ်ဝံၤဝံၤ, ဝံၤဝံၤပှၤလုၢ်တၢ်အဒိၣ်, ပှၤလုၢ်တၢ်အဒိၣ်ဒီးလၢခံတၢ်ဘျဲၣ် အနီၢ်ကစၢ်ဒၣ်ဝဲဒၣ် ဟဲလီၤဝဲဒၣ်, ဒီးတနံၤညါအံၤန့ၣ် ပဝဲသ့ၣ်တဖၣ် ကစၢ်ယွၤပာ်တ့ၢ်န့ၢ်ပှၤတၢ်န့ၢ်သါဖးဒိၣ်တခါ, ပမ့ၢ်ကွၢ်ဖဲလံာ် 1 ကရံၣ်သူး အဆၢဖးဒိၣ် 4 အဆၢဖိ 9 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. အဃိန့ၣ် တၢ်ဂ့ၢ်တခါအံၤ ပဝဲသ့ၣ်တဖၣ်ဘၣ်မၤသ့ၣ်နီၣ်ထီၣ်က့ၤပသး, တနံၤညါအံၤနၤဒီးယၤ ပမ့ၢ်တဲလၢထံသရၣ်သးဒူအကျိာ် ပတမ့ၢ်ပှၤပိပိပဲပဲဘၣ်, ယဲဒ်ယနၢ်တပၢၢ်, နာ်က့ပိပိပဲပဲန့ၣ် ဆိတမ့ၢ်ပှၤ အခီပညီန့ၣ် တမ့ၢ်ဝဲဒၣ်ပှၤလၢ တမ့ၢ်ပိာ်ကံပိာ်ကၢ်, အခီပညီန့ၣ် ပတမ့ၢ်ပှၤနါစိၤဘၣ်. ပမ့ၢ်ဝဲဒၣ်ပှၤသ့ၣ်တဖၣ် လၢကစၢ်ယွၤပာ်လီၤပှၤလီၤတံၢ်လီၤဆဲးန့ၣ် စီၤပီလူးတဲဝဲဒၣ်, ကဲပကဖးက့ၤ 1 ကရံၣ်သူး အဆၢဒိၣ် 4 အဆၢဖိ 9 န့ၣ် တဲဝဲဒၣ်ဒ်လဲၣ်. အဂ့ၢ်ဒ်အံၤ, ယဆိကမိၣ်လၢယွၤပာ်ဖျါပှၤတၢ်မၢဖိပဝဲဒၣ်အံၤ လၢပှၤအလီၢ်ခံကတၢၢ်, ပှၤအလီၢ်ခံကတၢၢ်လီၤ. တနံၤညါအံၤ နလီၢ်ခံမတၤမးတအိၣ်လၢၤဘၣ်, နစိၤဝံၤဒီး အိၣ်ဒၣ်ကစၢ်ခရံာ်ဟဲက့ၤက့ၤလီၤ. အဃိန့ၣ် တနံၤညါအံၤ ပမ့ၢ်ပှၤလၢခံကတၢၢ်, အဃိပှၤကွၢ်ပဝဲဒၣ်ပှၤ, ပှၤကွၢ်ဝဲဒၣ်ပတၢ်အိၣ်မူ, ပှၤကွၢ်ဝဲဒၣ်ပတၢ်စံးတၢ်ကတိၤ, ပှၤကွၢ်ဝဲဒၣ်ပတၢ်ဖံးတၢ်မၤ, ဒီးတနံၤညါအံၤ ပှၤကဘၣ်ထံၣ်ဝဲဒၣ်ကစၢ်ယွၤန့ၣ် ကစၢ်ယွၤပာ်တ့ၢ်ပှၤ ပှၤလၢခံကတၢၢ်တဖုန့ၣ်မ့ၢ်ဒၣ်ပဝဲပှၤတၢ်မၢဖိသ့ၣ်တဖၣ်န့ၣ်လီၤ. အဃိန့ၣ်တနံၤညါအံၤ လၢပစံးဒံးအခါ အမိၢ်တဲပၠးပှၤတၢ်အဒိဖိတခါ တဲဝဲဒၣ်ဒ်လဲၣ်, ဖိသၣ်တဂၤလဲၤထီၣ်ကၠိ, ဟဲက့ၤစိာ်ဝဲဒၣ်အသံသကိးခဲတၢ်, အမိၢ်တတဲတၢ်နီတမံၤ, ဟဲက့ၤစိာ်ဝဲဒၣ်ခဲဖျဲး, တတဲနီ ဟဲက့ၤစိာ်ပ့ၤတၢ် အမိၢ်တသိၣ်အီၤဘၣ်, ဖိခွါဧၢ နဃုတၢ်န့ၣ်တဂ့ၤဘၣ်, နဟးဆံးခူသူၣ်တၢ်န့ၣ်တဂ့ၤဘၣ်. လၢခံဒိၣ်ထီၣ်ဘျီအဝဲဒၣ် ဃုတၢ်တဆီတဆီလၢခံန့ၣ် အဝဲဒၣ်ကဲထီၣ်ပှၤဃုတၢ်, ဒီးတကးဒံးဘၣ် လဲၤဒိဘၣ်တမျၢ်ဒီးမၤသံဘၣ်ပှၤဂၤ, ဖဲအဝဲဒၣ်ကသံန့ၣ် ပှၤတဲအီၤန့ၣ် အဲၣ်ဒိးသးလီတၢ်မနုၤလၢတချုးသံလဲၣ်, တဲအက့ၤကိးန့ၢ်ယမိၢ်, ပှၤတဂၤအံၤဒ်သ့ၣ်နီၣ်အမိၢ်လီၤ. ဘၣ်ဆၣ်ဖဲပှၤက့ၤကိးန့ၢ်ဝဲဒၣ်အမိၢ်ဒီး မိၢ်တဲဖိခွါ နသးတဲယၤတၢ်မနုၤလဲၣ်. တဲအမိၢ်ဟဲသုးဘူးနသးဒီးယၤတစဲး, ယသးတဲနၤတၢ်တိတဖိ, ဒီးအမိၢ်န့ၣ်သုးဘူးသးဒီးတစဲး, သုးဘူးဒံး, ယမ့ၢ်တဲနတနၢ်ဟူဘၣ်. ဖဲန့ၣ်အဝဲဒၣ် တဲဝဲဒၣ်ဖိသၣ်တဂၤအံၤဝဲဒၣ်အမိၢ်နၤ, ဖိသၣ်စၢ်တဂၤအံၤဝဲဒၣ်အမိၢ်နၤ, အမိၢ်ဘၣ်မနုၤအဃိ ယဟးဃုာ်တၢ်, ယဟဲက့ၤစိာ်ပှၤတၢ် နတသိၣ်ယၤလဲၣ်. အခဲအံၤခီဖျိလၢ တၢ်ဂ့ၢ်တခါန့ၣ် အခဲအံၤအဃိန့ၣ် ယဟးဃုာ်တၢ် ယမၤသံဘၣ်တၢ် ခဲအံၤပှၤကမၤသံယၤလီၤ. အဃိတနံၤညါအံၤ ပဝဲသ့ၣ်တဖၣ် တၢ်လၢနတတဲဆိ မ့ၢ်တၢ်တခါလၢလီၤပျံၤဒိၣ်မး. အဃိတနံၤညါအံၤ ပဝဲသ့ၣ်တဖၣ်စ့ၢ်ကီး တၢ်လီၤပျံၤကတၢၢ်အဒိၣ်တခါဒ် မ့ၢ်ဒၣ်ပကစၢ်ခရံာ်မၢလီၤတ့ၢ်ပှၤ တဲ နဘၣ်တဲပှၤဂၤလၢတၢ်သးခုကစီၣ်, အဂ့ၢ်ဒ်လဲၣ်, ပှၤမ့ၢ်တနၢ်ဟူဘၣ်တၢ်သးခုကစီၣ်န့ၣ် မုၢ်တနံၤ ကစၢ်ခရံာ်ကသံကွၢ် နအိၣ်ဘူးဒီးမတၤလဲၣ်, အိၣ်ဘူးဒီးအဲၣ်လီၤလၢ်လီၤ, တတဲနၤခရံာ်နီတဘျီ, မးတကွၢ်ယမဲာ် ဝံတၢ်လဲၣ်လီၤ. အန့ၣ်နမၤယီၤခဲလၢာ်ခဲဆ့န့ၣ်လီၤ. အဃိန့ၣ် တနံၤအံၤပာ်သူၣ်ပာ်သး အဃိန့ၣ် တနံၤအံၤတၢ်လၢ မပြောမိလို့ တတဲဘၣ်အဃိန့ၣ် တနံၤအံၤပအဲၣ်ဒိးမၤလိဝဲဒၣ်လၢလံာ်စီဆှံပူၤပှၤတနီၤ အဂ့ၢ်လၢပက့ၤဆိကမိၣ်ပှ့ၤသကိး, ဒီးတၢ်ဂ့ၢ်တခါအံၤန့ၣ် ပကဖးဆိဝဲဒၣ်လၢအကတၢၢ်တခါ, အခီပညီန့ၣ် စံၣ်ညီၣ်ကွီၢ်, စံၣ်ညီၣ်ကွီၢ်အဆၢဖးဒိၣ် 11, စံၣ်ညီၣ်ကွီၢ်အဆၢဖးဒိၣ် 11 အဆၢဖိ 39 န့ၣ် ပသးဖးစး တၢ်ဂ့ၢ်ဖိတခါအံၤ, ဒီးတဟါညါအံၤတၢ်ဂ့ၢ်တခါအံၤ ပကဆိကမိၣ်သကိးအီၤ ဒ်အမ့ၢ်ကစၢ်ကလုၢ်ကထါနဲၣ်ပှၤအသိးတက့ၢ်. တဲဝဲဒၣ် စံၣ်ညီၣ်ကွီၢ် 11 အဆၢဖိ 39 န့ၣ်တဲလဲၣ်, ဒီးလၢခံလါအကတၢၢ်န့ၣ် တၢ်မၤအသးလၢ အဟဲက့ၤကဒါက့ၤဆူအပၢ်အအိၣ်, လၢအမၤအီၤဒ်အတၢ်ဆိၣ်လၢအဆိၣ်ဝဲအသိးန့ၣ်, အဝဲဒၣ်တသ့ၣ်ညါဘၣ်, ပိာ်ခွါဘၣ်, ဒီးကဲထီၣ်ဝဲလၢတၢ်အလုၢ်အလၢ်လၢအံၣ်စရ့လးအပူၤ. ဆိတၢ်ဂ့ၢ်တခါကဲထီၣ်က့ၤဒၣ်တၢ်မနုၤလဲၣ်, တၢ်ဂ့ၢ်တခါ, ဖဲပှၤဆိကမိၣ်ထီၣ်က့ၤန့ၣ် အံၤ သုကလီၤဂာ်ဒီးစီၤယံးပသးနီၤ. ကဲထီၣ်တၢ်အလုၢ်အလၢ်တခါလၢပှၤကတိၤဒိ, ဒ်သိးအခဲအံၤ ယဖိမုၣ်စ့ၢ် အနၢ်မံတလိၤန့ၣ်, ဖိမုၣ် နကကဲထီၣ်ထိၣ်မိၢ်အူ, ဒ်န့ၣ်စ့ၢ် ကဲထီၣ်ဒၣ်အလုၢ်အလၢ်တခါလၢပှၤဘၣ်တဲ, မါနီၤ, နကကဲထီၣ်ဒ်စီၤယံးပသး, ဘၣ်မနုၤလဲၣ်, တၢ်လၢစီၤယံးပသးန့ၣ် မ့ၢ်ဒၣ်ပှၤကံလးအဖိ, ဒီးအဝဲဒၣ်အမိၢ်န့ၣ် မ့ၢ်ဒၣ်ပိာ်မုၣ်လီၤဆီတဂၤ, လံာ်စီဆှံပာ်ဖျါဒၣ်န့ၣ် ဘၣ်ဆၣ်မ့ၢ်ကွၢ်လၢအဆၢဖိ 1 ဒ်မ့ၢ်ပိာ်မုၣ်ဟးဂီၤတဂၤ, အဃိပှၤကဟ့ၣ်အီၤတၢ်န့ၢ်သါ ဒုၣ်တၢ်ဒ်သ့အိၣ်ဒီးအဂံၢ်ဆူၣ်ဘါဆူၣ်, ဒုၣ်တၢ်ဖျဲးဒိၣ်မး, ဘၣ်ဆၣ်တုၤလၢအမိၢ် generation တဂ့ၤအဃိန့ၣ် အဝဲဒၣ်ပှၤမီဟးထီၣ်ကွံာ်အီၤလၢတၢ်န့ၢ်သါအကျါလီၤ. ဘၣ်ဆၣ်ဖဲပကထံၣ်ဘၣ်ဝဲဒၣ် ပှၤအၤမိၣ်ဖိသ့ၣ်တဖၣ် ဟဲဒုးတၢ်ဒီးအံၣ်စရ့လးန့ၣ် ပှၤသ့ၣ်နီၣ်ထီၣ်က့ၤဒၣ်စီၤယံးပသး ဒီးပှၤလဲၤကိးက့ၤအီၤ, ဒီးတၢ်ကတိၤဖဲအဝဲဒၣ်ဟဲက့ၤ လၢကတီခိၣ်ရိၣ်မဲက့ၤဒၣ် အံၣ်စရ့လးလၢဒုးတၢ်ဒီး ပကထံၣ်ဘၣ်ဒၣ်ပှၤအၤမိၣ်ဖိသ့ၣ်တဖၣ်န့ၣ်, ကဲပကဖးကွၢ်ဖဲ 29 ဒီး 30 န့ၣ်တဲဝဲဒၣ်ဒ်လဲၣ်. ဒီးယွၤအသးဟဲလီၤလၢစီၤယံးပသးအလိၤ, ဒီးအဝဲဒၣ်ခီဂာ်ကံလၤဒီးမနၤၡ့, ဒီးခီဂာ်မံစပၤဘၣ်ဃးဒီးကံလၤ, ဒီးလၢမံစပၤဘၣ်ဃးဒီးကံလၤန့ၣ်, ခီဂာ်တၢ်ဆူပှၤအၤမိၣ်ဖိအအိၣ်လီၤ. ဒီးစီၤယံးပသးဆိၣ်တၢ်ဆိၣ်ဒီးယွၤ, ဒီးစံးဝဲဒၣ်, နမ့ၢ်ဟ့ၣ်လီၤပှၤအၤမိၣ်ဖိလၢယစုပူၤသပှၢ်တၢၢ်ဒီး, တုၤယဟဲက့ၤကဒါက့ၤမုာ်မုာ်လၢပှၤအၤမိၣ်ဖိအအိၣ်ဒီး, တၢ်ကမၤအသးလၢဖဲဒၣ်တၢ်ဟဲသဂၢၢ်ထီၣ်ယၤလၢယဟံၣ်အတြဲၤန့ၣ် ကကဲထီၣ်ဝဲယွၤအတၢ်သပှၢ်တၢၢ်, ဒီးယကလုၢ်အီၤလၢတၢ်လုၢ်မ့ၣ်အူလီၤ. အဝဲဒၣ် ကမၤနၢၤဝဲဒၣ်ပှၤအၤမိၣ်ဖိအဂီၢ်န့ၣ် အဝဲဒၣ်ဆိၣ်တၢ်ဆိၣ်ဒီးကစၢ်ယွၤ, ယမံဖျိထီၣ်အတီ 10 န့ၣ်, အါတက့ၢ်ပှၤဟဲအုၣ်သးပှၤတဲဝဲဒၣ်ဒ်န့ၣ်မး, ယမံဖျိထီၣ်အတီ 10 န့ၣ် ဆိအဝဲဒၣ်မ့ၢ် ယမ့ၢ်မၤနၢၤ ပှၤအၤမိၣ်ဖိသ့ၣ်တဖၣ်န့ၣ် ကစၢ်ဧၢ, တၢ်လၢအအိၣ်ဒီးယၤ, လၢအဘၣ်ဃးဒီးယၤ, ဒီးအဝဲအဖိမုၣ်အိၣ်ဒၣ်ထဲတဂၤလီၤ. လဲၤထီၣ်တၢ်ဒုးန့ၣ် ပှၤဟဲစိာ်တၢ်, တၢ်လၢပှၤလဲၤတၢ်ဒုးလၢမဲာ်ညါန့ၣ် ပှၤစိာ်တၢ်ကစီၣ်အိၣ်မ့ၢ်ဒၣ်, တၢ်မၤအသးဒ်လဲၣ်, တၢ်မၤအသး ပှၤစိာ်တၢ်ကစီၣ်, ယဆိကမိၣ်ကမၣ်လီၤအဖိမုၣ်အမ့ၢ်ဒၣ်လီၤ. ဖိမုၣ်အပၢ်အိၣ်ဆူၣ်ချ့, ဖိမုၣ်အပၢ်အိၣ်ဆူၣ် တၢ်အိၣ်ဒီဖိမိၢ်ဒီပၢ်ခံဂၤန့ၣ်, ဘၣ်ဆၣ်အဝဲဒၣ်တၢ်ဂ့ၢ်တခါအံၤ တတဲဝဲ, ဖိမုၣ်ဧၢ, ဒီး phone မ့ၢ်အိၣ်ဒ်ကနံၤစ့ၢ်ကီးမး, တချုးက့ၤဖိမုၣ်ဧၢ တဘၣ်ဟဲစိာ်ဖးတ့ၢ်နီၤ, အပၢ်အၢၣ်လီၤဃာ်တၢ်ဒီး ကစၢ်ယွၤ phone မ့ၢ်တအိၣ်, စီၤအဝဲဒၣ်တစးကၠိၣ်ပာ်ဝဲစ့ၢ်ကီး ဖိမုၣ်ဧၢ, ယအၢၣ်လီၤတၢ်ဒီးကစၢ်ယွၤ လၢယလဲၤထီၣ်တၢ်ဒုးဒီးကစၢ်ယွၤမ့ၢ်ယတၢ်မၤနၢၤ လၢပှၤအၤမိၣ်ဖိသ့ၣ်တဖၣ်အံၤန့ၣ်, တၢ်လၢဟဲသဂၢၢ်ယၤအဆိကတၢၢ်အံၤန့ၣ်တၢ်မနုၤလဲၣ်, ယကလုၢ်ထီၣ်စ့ၢ် အဖိမုၣ်တမ့ၢ်ခဲထီၣ်လၢတၢ်မဲာ်ညါလီၤဘၣ်, အဖိမုၣ်ကဒဲကဲလဲၤထီၣ်ကၢ်, ယၤဒ်ယပၢ်အၢၣ်လီၤတၢ်အဃိ စီၤမတၤလဲၤထီၣ်တၢ်မဲာ်ညါတမ့ၢ်ကဘူၣ်, ဘၣ်ဆၣ်က့အဝဲတတဲဆိဃာ်ဝဲဒၣ်, အဖိမုၣ်တသ့ၣ်ညါဆိတၢ်နီတမံၤဘၣ် ခီဖျိလၢအပၢ်ဆိၣ်တၢ် ဒီးကစၢ်ယွၤလၢ တၢ်လၢဟဲထီၣ်အဆိကတၢၢ် လၢကမ့ၢ်ဝဲဒၣ်တၢ်လုၢ်လၢကစၢ်ယွၤအဂီၢ်န့ၣ်, အဖိမုၣ်တသ့ၣ်ညါဆိ, အဝဲစ့ၢ်ကီးတတဲဝဲဒၣ်အဖိမုၣ်ဘၣ်. အဃိတနံၤအံၤ ပဝဲသ့ၣ်တဖၣ် မ့ၢ်ဆိကမိၣ်က့ၤလၢနီၢ်သးတပၤအီၤ, တနံၤအံၤဖဲကစၢ်ခရံာ်ဟဲက့ၤလီၤ ဒီးဟဲက့ၤကွၢ်ဝဲဒၣ် ပဝဲသ့ၣ်တဖၣ်လၢပအိၣ်ဘၣ်လၢဟီၣ်ခိၣ်တဘ့ၣ်မဲာ်ဖံးခိၣ်, ဒီးမ့ၢ်သကွၢ်ဒၣ် နသ့ၣ်ညါယဂ့ၢ်လၢပှၤတဂၤဂၤလံဧါ. ဒီးပှၤတဂၤန့ၣ်မ့ၢ်တဲအီၤ မတၤမးတတဲယၤ, အန့ၣ်ဒ်တနံၤညါအံၤ ပဝဲသ့ၣ်တဖၣ်မး လၢအဝဲအဃိ ပဝဲသ့ၣ်တဖၣ် ပမဲာ်သးတအိၣ်ဘၣ်. အဃိန့ၣ် တနံၤအံၤ အဖိမုၣ်စ့ၢ်ကီးတသ့ၣ်ညါတၢ်နီတမံၤအဃိဘၣ်မနုၤလဲၣ်, တၢ်ပှၤမၤနၢၤတၢ်ဒုးန့ၣ် ပထံၣ်ဘၣ်လၢတၢ်မနုၤလဲၣ်, အဝဲဒၣ် ဒၢဒီးဂဲၤကလံၣ်ဝဲဒၣ်လၢကိၣ်ဒၣ်အူစံအူဆီ, အပၢ်ဒ်ဟဲက့ၤလီၤ, ဟဲက့ၤလၢတၢ်ဒုးန့ၣ် ဟဲက့ၤဃါဒ်ကပျိာ်, ဘၣ်ဆၣ်ဖဲကွၢ်ဆၢဝဲဒၣ်အတြဲၤတၢ်အလုၢ်ဃာ်ဒၣ်နကွၢ်လီၤ. ထံၣ်ဝဲဒၣ်ပှၤဟဲထီၣ်အဆိကတၢၢ်တမ့ၢ်ဝဲဒၣ်အကုၢ်ဘၣ်နီၤ, အဖိမုၣ်နီၤ အူဆီလၢပူၤ, ဖဲန့ၣ်န့ၣ် အဝဲဒၣ်အသးတမုာ်လၢၤ, ဖဲအဖိမုၣ်ဟဲသဂၢၢ်အီၤ ပၢ်နမဲာ်တမုာ်ဘၣ်မနုၤလဲၣ်. ဖိမုၣ်ဧၢ, အပၢ်အၢၣ်လီၤဃာ်တၢ်ဒီးကစၢ်ယွၤ, ဖဲမ့ၢ်မၤနၢၤတၢ်လၢတၢ်ဒုး, တၢ်လၢဟဲထီၣ်သဂၢၢ်အဆိကတၢၢ် လၢအပၢ်ဟဲက့ၤန့ၣ် ကလုၢ်ထီၣ်လၢကစၢ်ယွၤလီၤ. တမ့ၢ်ကစၢ်ယွၤဃ့အီၤဘၣ်. ဘၣ်ဆၣ်တနံၤအံၤပာ်သူၣ်ပာ်သး တၢ်လၢနလုၢ်ထီၣ်လၢကစၢ်ယွၤဒီး မ့ၢ်ဟ့ၣ်နၤတၢ်သးတမုာ် ယဆိကစၢ်ယွၤစ့ၢ်ကီး မ့ၢ်ဘၣ်ကတူၢ်လိာ်ဧါ. အဃိန့ၣ် ယသ့ၣ်နီၣ်လၢတၢ်ဒိဖိတခါ ပှၤတဂၤ အဝဲဒၣ် လဲၤလၢတၢ်ဘါယွၤကၠိ, အဝဲဒၣ် လဲၤဖၢနုာ်တၢ်မၤဘူၣ်, ဒီးအဝဲဒၣ် အဲၣ်ဒိးဒ်အဲၣ်ဒိးပၢနုာ်ဝဲဒၣ် 20 လီၤ. ဘၣ်ဆၣ်လဲၤပၢနုာ်ဘၣ်လၢ 2000, အဃိအသးတမုာ်, အဃိန့ၣ် အဝဲဒၣ်အသးန့ၣ်အိၣ်ဒၣ် 20 လီၤ. မုၢ်နၤခီန့ၣ် မံနမီဒၣ်လဲာ်, မူခိၣ်ကလူးကွဲးလီၤဒၣ် နီၢ်မတၤအံၤန့ၣ် အဝဲဒၣ်မၤဘူၣ်တၢ် 20 လီၤ. အနီၢ်န့ၣ်ဟ့ၣ်ဝဲ 2000, နာ်က့အသးအံၤတဲဒၣ် 20 လီၤ. အဃိန့ၣ် တၢ်မၤနီၢ်ကဒီး 20 လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် တုၤပအၢၣ်လီၤတၢ်ဒီးကစၢ်ယွၤလံန့ၣ်, တနံၤညါအံၤ ပဘၣ်မၤပှဲၤက့ၤလီၤ. အဖိမုၣ်ဒုတဲအီၤမး အပၢ်ဧၢ, ပမၤတသ့ဘၣ်, နအၢၣ်လီၤတၢ်ဒီးကစၢ်ယွၤလီၤ. ဘၣ်ဆၣ်တၢ်ဂ့ၢ်တခါအံၤ နမ့ၢ်တဲဆိယၤမး, ယမ့ၢ်သ့ၣ်ညါဆိဘၣ်န့ၣ် တမ့ၢ်ကကဲထီၣ်သးဒ်အံၤဘၣ်. အဃိန့ၣ် မ့ၢ်တၢ်တခါ လၢတၢ်ဂ့ၢ်တနီၤန့ၣ် မ့ၢ်ပတဲဆိဝံၤလံဧါ. မ့ၢ်တၢ်တခါ လၢဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. ပကကွၢ်လံာ်စီဆှံခံတီၤတတီၤ, အဂ့ၢ်ဒ်လဲၣ်, တၢ်ဂ့ၢ်တခါအံၤ ဖဲ 1 ၡမူၤအ့လး ပကထံၣ်ဘၣ်ဒၣ်ဖဲ 1 ၡမူၤအ့လးအပူၤစ့ၢ်ကီးန့ၣ်, ပကထံၣ်ဘၣ်ဒၣ်ဖဲအံၤ, ပကထံၣ်ဘၣ်ဒၣ်လၢလံာ်စီဆှံပူၤစ့ၢ်ကီး အိၣ်ဖျါဝဲဒၣ်ဖဲအံၤစ့ၢ်ကီးန့ၣ်လီၤ. ကဲ, ပကွၢ်ဖဲ 1 ၡမူၤအ့လးအပူၤန့ၣ်လီၤ. 11, 1 ၡမူၤအ့လးအဆၢဖးဒိၣ် 11, ဖဲပကထံၣ်ဘၣ်ဒၣ်တၢ်ဂ့ၢ်မနုၤလဲၣ်န့ၣ်, ပကဖးကွၢ်အဆၢဖိ 39, 11 အဆၢဖိ 39, ပကဖးကွၢ်တဲဝဲဒၣ်ဒ်လဲၣ်. ကနၣ်ကနၣ် တမ့ၢ်ဒံးဘၣ်. 1 ၡမူၤအ့လးအံၤ တၢ်ကဲတဲစီၤပၤဟီ ယကမၤလံ. 1 ၡမူၤအ့လး 11 အဆၢဖိ 39 တအိၣ်မးတအိၣ်န့ၣ်, စီၤပကကွၢ်ဝဲဒၣ် ဖဲအံၤတၢ်လၢယအဲၣ်ဒိးတဲန့ၣ်, အအံၤမ့ၢ်ဝဲဒၣ် စီၤစီလူး, အဝဲဒၣ် ဖဲအလဲၤဒုးတၢ်ဒီးပှၤဖလ့ၡသးဖိသ့ၣ်တဖၣ်အခါန့ၣ်, ဖဲန့ၣ်ယွၤဟ့ၣ်အီၤတၢ်မၤနၢၤ, ယွၤ 1 ၡမူၤအ့လး 14 အဆၢဖိ 24, ဖဲပကထံၣ်ဘၣ်ဒၣ် 1 ၡမူၤအ့လး 14 အဆၢဖိ 24 တုၤလၢ 27 န့ၣ်, ပကထံၣ်ဘၣ်ဒၣ်တၢ်မနုၤလဲၣ်. ကဲပမ့ၢ်ထံၣ် ပကဖးသကိး 24 တုၤလၢ 27 တဲလဲၣ်. ဒီးအံၣ်စရ့လးအပှၤကညီဘၣ်တၢ်ကိၢ်တၢ်ဂီၤလၢမုၢ်တနံၤန့ၣ်လီၤ. အဂ့ၢ်ဒ်အံၤ, စီၤစီလူးဒုးဆိၣ်ပှၤဂီၢ်မုၢ်ဒီးစံးဝဲဒၣ်, ပှၤလၢအအီၣ်တၢ်လၢမုၢ်တချုးဟါဒံးဘၣ်န့ၣ်, မ်ဘၣ်တၢ်ဆိၣ်အၢတက့ၢ်. ဒ်သိးယကမၤဆၢတၢ်အၢ လၢယူဒၤအလိၤလီၤ. ဒီးပှၤတအီၣ်ကွၢ်တၢ်အီၣ်နီတဂၤဘၣ်. ဒီးကယဲၢ်ပှၤကီၢ်ဖိ လဲၤလၢသ့ၣ်တဖုအကျါ, ဒီးကနဲစီအိၣ်ဝဲလၢဟီၣ်ခိၣ်လိၤ, ဒီးတုၤပှၤဂီၢ်မုၢ်လဲၤနုာ်လၢသ့ၣ်တဖုအကျါဒီး, ပှၤကွၢ်ကနဲစီလီၤစိၤ, ဒီးပှၤတပာ်ဘၣ်အစုဆူအထးခိၣ်နီတဂၤဘၣ်. အဂ့ၢ်ဒ်အံၤ, ပှၤဂီၢ်မုၢ်ပျံၤတၢ်ဆိၣ်န့ၣ်လီၤ. ဒီးစီၤယိၤနၤသၣ်တနၢ်ဟူဘၣ်အပၢ်ဒုးဆိၣ်ပှၤဂီၢ်မုၢ်ဘၣ်, ဒီးယူာ်ထီၣ်နီၣ်ထိးဘိအနါစ့ၣ်လၢအအိၣ်လၢအစုပူၤ, ဒီးဘျၢဝဲလၢကနဲအဒၢပူၤ, ဒီးပာ်အစုလၢအထးခိၣ်, ဒီးအမဲာ်ကပီၤထီၣ်လီၤ. စီၤပၤစီၤစီလူး အဝဲဒၣ် ဖဲကစၢ်ယွၤဟ့ၣ်အီၤတၢ်မၤနၢၤ လၢအမၤနၢၤဝဲဒၣ်ဒုၣ်ဒါအံၤန့ၣ် အဝဲဒၣ်အၢၣ်လီၤဒၣ်လဲာ် ပှၤထံဖိကီၢ်ဖိလီၤဆီသုးမုၢ်သံၣ်ဘိသ့ၣ်တဖၣ်ဧၢ, ပမၤဒုၣ်ဒါတဖုတလၢာ်တဆ့ မုၢ်ကဟါမစၢ် ပဝဲသ့ၣ်တဖၣ် ပမၤဝဲဒၣ်ဒုၣ်ဒါတဖုမ့ၢ်ပျီက့ၤခဲလၢာ်ခဲဆ့မးန့ၣ် ပကအီၣ်တၢ်လီၤ. ပှၤထံဖိကီၢ်ဖိ သုးဖိသ့ၣ်တဖၣ်အဂံၢ်စၢ်ဘါစၢ်လံ, လူၤဝဲဒၣ် ဒုၣ်ဒါသ့ၣ်တဖၣ်တုၤလၢကစၢၢ်အ့ဖြဲၣ်အလိၤ, ဒီးပထံၣ်ဘၣ်အဝဲသ့ၣ် လူၤဝဲဒၣ်ပှၤဖလ့ၡသးဖိတနီၤန့ၣ် ခိးခူသူၣ်တၢ်, တနီၤန့ၣ် အဝဲသ့ၣ်လူၤဝဲဒၣ် တၢ်ဘှံးသးလံအဲၣ်ဒိးအီၣ်တၢ်, ဘၣ်ဆၣ်ပျံၤဝဲဒၣ်စီၤပၤအတၢ်ဆိၣ်အဃိမတၤမၤအီၣ်တၢ်တဘူၣ်ဘၣ်. ဘၣ်ဆၣ် ပထံၣ်ဘၣ်ဝဲဒၣ်လၢအဖိခွါလၢအမ့ၢ်စီၤယိၤနၤသၣ်န့ၣ် အပၢ်ဆိၣ်တၢ်တခါအံၤတနၢ်ဟူထွဲ လၢပှၤလၢအအီၣ်တၢ်န့ၣ် ကဘၣ်တၢ်မၤသံအီၤလီၤ တဲဝဲဒၣ်တုၤထဲလဲၣ်န့ၣ် ပမ့ၢ်ကွၢ်ဝဲဒၣ် ပကထံၣ်ဘၣ်ဝဲဒၣ်ဖဲအံၤ ဖဲအဆၢဖိ 39 န့ၣ် ပသးဖးကွၢ်တဲဒၣ်ဒ်လဲၣ်. ဆၢဖိ 39 န့ၣ်တဲ အဂ့ၢ်ဒ်အံၤ, ယွၤမူဝဲလၢအအုၣ်က့ၤခီၣ်က့ၤအံၣ်စရ့လးန့ၣ် မ့ၢ်အမ့ၢ်ယဖိခွါစီၤယိၤနၤသၣ်ဘၣ်ဆၣ်ဒီး သံဒီးကသံလီၤ. ဒီးပှၤတစံးဆၢဘၣ်အီၤလၢပှၤဂီၢ်မုၢ်အကျါနီတဂၤဘၣ်. အဝဲသ့ၣ်ဒ်အၢၣ်လီၤသးအသိး, ပထံၣ်ဘၣ်ဝဲဒၣ်လၢမၤနၢၤတၢ်, ဘၣ်ဆၣ်တၢ်မၤအသးဖဲအဆၢဖိ 37 န့ၣ်, အဝဲသ့ၣ်တဖၣ် လီၤဘှံးလီၤဘှါဒီးကဘၣ်မၤတၢ်မနုၤလဲၣ်ဆၢန့ၣ် အဝဲသ့ၣ်တွ့ၢ်ဝ့ၤဝဲဒၣ်အဆၢကတီၢ်န့ၣ်, စီၤစီလူးတဲဝဲဒၣ် ပကဘါထုကဖၣ်, ဒီးပကထံၣ်ဘၣ်ဖဲန့ၣ်, လံာ်စီဆှံတဲဒၣ် ဒီးစီၤစီလူးသံကွၢ်ယွၤ, ပကလဲၤလီၤပိာ်ပှၤဖလ့ၡသးဖိအခံန့ၣ်ဧါ, နကဟ့ၣ်လီၤအီၤလၢအံၣ်စရ့လးအစုပူၤန့ၣ်ဧါ, ဒီးလံာ်စီဆှံတဲလဲၣ်, ဒီးတၢ်လၢမုၢ်တနံၤန့ၣ် တစံးဆၢဘၣ်တၢ်ဘၣ်. ကစၢ်ယွၤတစံးဆၢအီၤဘၣ်. အဝဲသ့ၣ်ဘါထုကဖၣ်, ကစၢ်ယွၤတစံးဆၢအီၤဘၣ်. ဖဲန့ၣ်စီၤစီလူးသ့ၣ်ညါလံ, တနံၤအံၤပအၢၣ်လီၤဃာ်တၢ်မနုၤလဲၣ်. ပအၢၣ်လီၤဃာ်တၢ်လၢပှၤလၢအတဘၣ်အီၣ်တၢ်နီတဂၤဘၣ် ဖဲတၢ်ဒုးတဝံၤဒံး. ပှၤကမၤကမၣ်တၢ်တဂၤအံၤ, ပှၤမၤကမၣ်တၢ်တဂၤန့ၣ် တဘၣ်သုတဲလၢပှၤဂၤ, မ့မ့ၢ်ယဖိခွါ စီၤယိၤနၤသးဒၣ်လဲာ်, တပူၤဘၣ်ဒီးတၢ်စံၣ်ညီၣ်ဘၣ်. အဃိန့ၣ် ပထံၣ်ဘၣ်ဝဲဒၣ်လၢပှၤတဲတဘူၣ်နီတဂၤဘၣ်. ဘၣ်ဆၣ်တၢ်ဒုးတဘျီအံၤန့ၣ် ပထံၣ်ဘၣ်လၢ စီၤယိၤနၤသးအိၣ်ဒီးအဂံၢ်ဆူၣ်ဘါဆူၣ်အဃိန့ၣ်, မၤနၢၤဒၣ်ပှၤဖလ့ၡသးန့ၣ်လီၤ. အဃိန့ၣ်လၢခံကတၢၢ်အဖိခွါ ဖဲအဆၢဖိ 43 န့ၣ်, ပၢ်ဧၢ, ယတနၢ်ဟူနစိၤတၢ်တၢ်နီတမံၤ, ယတသ့ၣ်ညါတၢ်နီတမံၤ, ယဲယလဲၤခိးတၢ်လၢကစၢၢ်ဒီခိၣ်အကျါ ယပာ်လၢအန့ၣ်တဖု. အဃိန့ၣ် ကနဲစီယအီၣ်ဘၣ်, ဒီးခီဖျိလၢယအီၣ်ဘၣ်တၢ်အဃိ ယဂံၢ်ဘါဆူၣ်ထီၣ်. မ့မ့ၢ်နတၢ်ဆိၣ်တခါ ယတသ့ၣ်ညါ, ဖဲန့ၣ် အဝဲသးကမၤသံဝဲ, ဘၣ်ဆၣ် ပှၤခိၣ်ပှၤနၢ်သ့ၣ်တဖၣ်, ဒီးသုးခိၣ်သုးနၢ်သ့ၣ်တဖၣ် တြီအီၤ, စီၤယိၤနၤသးကသံလၢကနဲစီတခါအံၤအဃိဧါ. လၢကနဲစီဖိတခါအံၤအဃိ ယဘၣ်သံနၤ, နဖိခွါဘၣ်သံနၤ, မၤတဂ့ၤ. ဒီးမ့ၢ်တဲလၢအဖုၣ်ဒုး စီၤယိၤနၤသးဒုးထူၣ်ဖျဲးလီၤ. ဘၣ်ဆၣ် ပထံၣ်ဘၣ်ဒၣ်လၢပၢ်တဂၤအံၤ အဝဲဒၣ် ဒ်သိးစီၤယံၤပသးဒ်တမ့ၢ်ဘၣ်. ဘၣ်ဆၣ်တၢ်ဂ့ၢ်တခါအံၤန့ၣ် တၢ်လၢဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ်န့ၣ်, တနံၤညါအံၤ တၢ်လၢပှၤတသ့ၣ်ညါတဂၤန့ၣ်, တနံၤညါအံၤ အဝဲဒၣ်မၤကမၣ်တၢ်သ့နၤ, မၤတသ့ၣ်ညါဝဲန့ၣ်. အဃိတနံၤအံၤ ပဝဲလၢမ့ၢ်ပှၤဘၣ်မူဘၣ်ဒါလၢပှၤကွၢ်ပှၤ ကစၢ်ယွၤနာ်န့ၢ်ပှၤ ကစၢ်ယွၤဟ့ၣ်ပှၤမူဒါ လၢအဝဲတသ့ၣ်ညါအဃိန့ၣ်, အဝဲမ့ၢ်မၤကမၣ်တၢ်န့ၣ်, တနံၤညါအံၤ ပကကွၢ်လံာ်တၢ်လီၣ်ဖျါအဆၢဖးဒိၣ် 14 အဆၢဖိ 13 န့ၣ်, တဲဝဲဒၣ်ဒ်လဲၣ်. လံာ်တၢ်လီၣ်ဖျါအဆၢဖးဒိၣ် 14 အဆၢဖိ 13 န့ၣ်, ပထံၣ်ဘၣ်ဝဲဒၣ်အါတက့ၢ် ပဖးဝဲဒၣ် ဖဲပှၤစူးကွံာ်သးတဘျီဂ့ၤတဘျီလီၤ. တဲဝဲဒၣ်ဒ်လဲၣ်, အကတၢၢ်ဖိန့ၣ်တဲလဲၣ်, ဒ်သိးအကအိၣ်ဘှံးဝဲလၢအတၢ်မၤ, နမၤတၢ်တသ့လၢၤ ဘၣ်ဆၣ်မုၢ်တနံၤ လၢပသံ ပအိၣ်ဘှံးလံ, ဘၣ်ဆၣ်တၢ်လၢပဘၣ်က့ၤမၤအိၣ်တခါတၢ်မ့ၢ်တဲဒၣ်, ဒီးအတၢ်မၤပိာ်ထီၣ်အခံလီၤ. တနံၤညါအံၤ တၢ်လၢနမၤသ့ၣ်တဖၣ်အံၤ ကမ့ၢ်တၢ်တခါလၢပိာ်ထီၣ်နခံန့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ဘၣ်ဘၣ်ပာ်သူၣ်ပာ်သး လၢတၢ်ဂ့ၢ်တခါအံၤစ့ၢ်ကီး ဒိၣ်နီၢ်မးန့ၣ်လီၤ. အဃိန့ၣ် တနံၤညါအံၤ တၢ်လၢပအဲၣ်ဒိးဒုးသ့ၣ်နီၣ်ထီၣ်က့ၤ တဘျီန့ၣ် သရၣ်မုၣ်တဂၤ အဝဲဒၣ်သိၣ်လိတၢ် ဒီးအဝဲအ class န့ၣ် တဲဒၣ်ပှၤအိၣ် 40 ဒီး 50 ပှၤလၢအသးပှၢ်တၢ် ခီပညီပှၤလၢအိၣ်ဒီးဟံၣ်ဃီသ့ၣ်တဖၣ်အံၤ အဝဲဒၣ်သိၣ်လိတၢ်လၢခံကတၢၢ်တသီဒီး ကၠိကပျၢ်သၢသီန့ၣ် အဝဲဒၣ်တဲဝဲဒၣ်တၢ်ကတိၤဖိတခါ တဲဝဲဒၣ်ဒ်လဲၣ်, ယအဲၣ်ဒိးတဲသု, တနံၤညါအံၤကၠိဖိသ့ၣ်ဧၢ, က့ၤလၢသုဟံၣ်, ဒီးတၢ်သၢသီအံၤန့ၣ် ယဟ့ၣ်လီၤသု assignment တခါ, က့ၤတဲပှၤလၢသုတတဲဘူးအီၤနီတဘျီလၢသုအဲၣ်အီၤတက့ၢ်. မ့တမ့ၢ် ပှၤလၢသုတတဲဘၣ်အီၤယံာ်လံ လၢသုအဲၣ်အီၤန့ၣ် က့ၤတဲအီၤတက့ၢ်. ဒီးအဝဲမၤလီၤဝဲဒၣ် assignment တခါအံၤ လၢအကျါန့ၣ် ပှၤသးစၢ်တဂၤန့ၣ် အဝဲဒၣ်ဒၢမ့ၢ် ဝဲဒီးတၢ်အဲၣ်တီခါဒုး တဂၤကတိၤ four four ဘ့ၣ်လၢာ်, ကတိၤ ဘၢၣ် three ဘၢၣ် three မီကိလၢာ်, တုၤအခဲအံၤဘျီန့ၣ် ပမၤဘၣ်က့ၤသု မ့ၢ်နအဲၣ်ဒံးကီယၤ ဘၣ်က့ၤသုကွၢ်က့ၤပှၤ တဘျီဘျီမၤအသး ပအဆံးပိာ်, မ့တမ့ၢ် ပမၤန့ၢ်အီၤလံအဃိ ပတဒဲလၢ် ဒ်န့ၣ်အဃိကိးဧါ. So အဝဲန့ၣ်တဲဒၣ် သးဒိၣ်ထီၣ်သးဒီးအပၢ် ဒီးသးဒိၣ်ထီၣ်သးဒီးအပၢ်ဒီးဟံးထီၣ်ကါအသီ, ဒီးအဝဲဒၣ် စံၣ်လီၤဝဲဒၣ်ဆူဟံၣ်, ဒီးတၢ်မၤသးသၢနံၣ်အတီၢ်ပူၤန့ၣ် တကနၣ်အပၢ်လီၤလီၤ. ဒီးသရၣ်မုၣ်ဟ့ၣ်လီၤ assignment တခါအံၤန့ၣ် အဝဲဒၣ်က့ၤနီၢ်ကါဒီးသးဒိၣ်ဒီးသရၣ်မုၣ်တဂၤအံၤဒီးမ့ၢ်တၢ်မနုၤလဲၣ်, ပဘၣ်တဲအီၤဒီးပှၤလၢပတတဲအီၤလၢ ပအဲၣ်အီၤနီတဘျီလၢပအဲၣ်အီၤန့ၣ် ဖဲန့ၣ်န့ၣ် အဝဲဒၣ်ဆိကမိၣ်ကဘၣ်တဲမတၤလဲၣ်. အမါဒ်အဝဲတဲဝဲလီၤ. ဘၣ်ဆၣ်ပှၤလၢအတဲတ့ၢ်ဝဲလၢမဲာ်ညါအဲၣ်ဝဲဒီး တတဲဝဲအိၣ်သၢနံၣ်တဂၤ ယဘၣ်လဲၤလၢယပၢ်အိၣ်. ဖဲန့ၣ်က့ၤလၢအမါအိၣ်, က့ၤလၢအမါအိၣ်လီၤကတဲ, မါ ပကလဲၤဟးလၢအပၢ်အိၣ်ဧါ. ဖဲလီၤအမါန့ၣ်သးခုဘၣ်မနုၤလဲၣ် တသ့ၣ်ညါဒၣ်အမံၤပှၢ်ဒီးအဖိခွါအဂ့ၢ်. လီၤန့ၣ် အဝဲသ့ၣ်ဒီတနၤဒၣ်လဲာ် မံတန့ၢ်ဘၣ် ကတဲာ်ကတီၤတၢ်ဒီးလဲၤပိာ်ထီၣ်ခံ ဖဲ ဆဲးလီၤအပၢ် ယကဟဲက့ၤသကိးဒီး ဟဲမး တဲဝဲလီၤထံန့ၣ်လီၤ. တၢ်တကတိၤတၢ်ဟံၣ်ဘျီ ပှၤတကတိၤတၢ်တမုာ်လၢၤဆၢက့ၤဘၣ်. အဃိယတဲ ပှဲၤပမ့ၢ်ဆဲးဖိတၢ်အဃိသတး ကမ့ၢ်ထဲယၤတဂၤ ယမ့ၢ်ဆဲးတံၤသရၣ်သးဒ်အဖိန့ၣ် တၢ်တချုးနီတဘျီ ကမ့ၢ်ဘၣ်ဆဲးဖိလၢအိၣ်မုာ်အသၢ, နမ့ၢ်ဆဲးမၤလီၤမ့ၢ် မ့ၢ်နီၤ အဃိဒီး ပဘၣ်မၤလိက့ၤတၢ်. အဃိအဝဲသ့ၣ်တဲတၢ်ဟဲထီၣ်သ့ၣ်ဒါလၢပဝဲလၢပထီၣ်သ့ၣ်ဒါ လၢအအိၣ်ပထီၣ်လီၤပသးသ့ၣ်ဒါဂၤလဲၣ်ဂၤလဲၣ်နီၤ. ဆိန့ၣ် ပထံၣ်ဘၣ်လၢတၢ်မနုၤလဲၣ်, နတကတိၤတၢ်ဒီးနပၢ်ယူၢ်ဘျီန့ၣ် အပၢ်နာ်က့ၤဘၣ်မနုၤလဲၣ် တဲမ့ၢ်န့ၣ် အဝဲဒၣ်ဟဲ အပၢ်ဟဲခီလီၤလၢတဂၤပၢ် အမဲာ်ဒ်တမုာ်, အမါနာ်က့ၤကွၢ်တၢ်အယံာ်ကဲလၢတၢ်ပၢ်, ဖဲမနုၤအဝဲဒၣ် မ့ၢ်လၢပှၤဟံၣ်လီၤဂာ် assignment အဃိသတးန့ၣ် ကဘၣ်က့ၤတဲဒၣ် ပှၤလၢနတဲအီၤန့ၣ်တဂၤန့ၣ် respond နၤဒ်လဲၣ်. အဃိန့ၣ် နဘၣ်ဟဲက့ၤတဲန့ၣ် အဝဲဒၣ်က့ၤလီၤန့ၣ် ဖီၣ်ဃုာ်ဒီးအပၢ်, အပၢ်ဧၢ, ယအဲၣ်နၤ လၢယသးလီၤ. ဖဲန့ၣ်အပၢ်န့ၣ်အမဲာ်ထံလီၤ, အမါန့ၣ်အမဲာ်ထံလီၤ. တဘျီဘျီနသးဒိၣ်တၢ်မး နမဲာ်ထံလီၤတမ့ၢ်ဘၣ်. ပှၤနၢ်ဟူနအဲၣ်ပှၤအဃိန့ၣ် ပှၤအမဲာ်ထံလီၤ တၢ်မၤတနၢ်ဟူဝဲယံာ်လံန့ၣ်. အဃိန့ၣ်တနံၤညါအံၤ မ့ၢ်ပှၤလၢပအဲၣ်တ့ၢ်အီၤ ပတတဲအီၤအိၣ်ပှဲၤနံၤလဲၣ်သ့ၣ်တဖၣ်, တနံၤညါယဟ့ၣ်လီၤကဒီးသု assignment န့ၣ်လီၤ. ပှၤလၢနတဲအီၤအိၣ်ဒံးခါတဲ, တံၤသရၣ်ရီၣ်ကံၣ်ဖဲမၤမၤတၢ်သ့ၣ်နီၤ, အဲၣ်လီၤကၢ်သုသး တုၤအသံဘျီန့ၣ် အဲၣ်အီၤတသ့လၢၤဘၣ်. အဃိန့ၣ် ဟ့ၣ်လီၤ assignment ဖဲန့ၣ်အမိၢ်, အပၢ်န့ၣ် အမိၢ်အပၢ်ခံဂၤလၢ မိၢ်နာ်က့ကွၢ်လီၤ သးခု, ဘျီဝဲသ့ၣ်ခံဂၤကတိၤသကိးတၢ် ဒီးနၤအပၢ်န့ၣ် ဒီတနၤကတိၤတၢ်ဒီးအဖိခွါ, အဖိခွါနာ်က့ကတိၤတၢ်ဒီးအပၢ်လီၤ. လၢခံတနံၤ ဝဲဟဲက့ၤ ဒီးပမ့ၢ်တဲလၢအဖုၣ်န့ၣ် တၢ်ကစီၣ်ဟဲဝဲဒၣ် လၢအပၢ်န့ၣ်နလိဖးအီၤ, ဒီးအဝဲလဲၤတုၤ ကတိၤက့ၤတၢ်တန့ၢ်နီတခါလၢၤ. သၢသီပှဲၤဘျီန့ၣ် သရၣ်မုၣ်တဲကဲ ယဟ့ၣ်လီၤသု assignment, ပှၤလၢအက့ၤတဲဘၣ် ပှၤလၢအအဲၣ်အီၤ ဒီးအဲၣ်ဒိးအုၣ်အသးအိၣ်တဂၤဂၤ, ဖဲန့ၣ်အဝဲတဲဒီးတၢ်ဂ့ၢ်တခါ, သရၣ်မုၣ်ကိညါလၢနဟ့ၣ်လီၤ assignment ယက့ၤတဲဆိဘၣ်. ယမ့ၢ်တတဲဘၣ် ယမ့ၢ်သုးကလီၤတသီ ယပၢ်ယတဲအီၤလၢယအဲၣ်အီၤတစိၤသး နၢ်ဟူဝဲတသ့လၢၤဘၣ်. အဃိန့ၣ် တနံၤညါအံၤပဝဲသ့ၣ်တဖၣ် မ့ၢ်တၢ်တခါလၢပဘၣ်ဆိကမိၣ်က့ၤ, တနံၤညါအံၤ ပှၤတစူၢ်က့ၤတနာ်က့ၤတၢ် ကစၢ်ယွၤပာ်လီၤဒ်ပဂီၢ် ဝဲပထံၣ်အီၤဒ်ကလုာ်ဂၤ, ပထံၣ်အီၤဒ်တၢ်မနုၤလဲၣ်, တၢ်ဘူၣ်တၢ်ဘါအဂၤလီၤ. မူကိၢ်ဝဲဒၣ်တနံၤ, အအံၤတဟဲဒံးဘၣ်. မူကိၢ်ဝဲဒၣ်တနံၤ ဖဲ Antichrist လၢမ့ၢ် 666 ပၢက့ၤတၢ်န့ၣ်, ကဒ်သိးစီၤပၤဘလံးတၡါစၢ်, စီၤပၤအစိၤလီၤ. အဝဲကတ့ထီၣ်ဝဲဒၣ်ကစၢ်ယွၤအသီလီၤ. ဖဲမ့ၢ်လီၤန့ၣ် တၢ်ဘူၣ်တၢ်ဘါကအိၣ်ဒံးတခါလီၤ. ဖဲမ့ၢ်လီၤမ့ၢ်ခရံာ်ဖိဧါ တမ့ၢ်ခရံာ်ဖိဧါ တမ့ၢ်နီတခါလၢၤ, တၢ်ဘူၣ်တၢ်ဘါကအိၣ်ဒံးတခါလီၤ. ဖဲန့ၣ်အဆၢကတီၢ်မး မ့ၢ်နကအၢၣ်လီၤကစၢ်ခရံာ်လၢတမ့ၢ်ခရံာ်ဖိဧါ. အခံဆၢကတီၢ် မ့ၢ်ပှၤသ့ၣ်တဖၣ်လၢဘၣ်ပာ်သူၣ်ပာ်သးက့ၤ, တနံၤညါအံၤ လၢပတတဲဘၣ်အဃိ, တနံၤညါအံၤ ပှၤလၢတသ့ၣ်ညါခရံာ်သ့ၣ်တဖၣ် မ့ၢ်က့ၤတဲဝဲဒၣ် ကစၢ်ဧၢ ယတနၢ်ဟူနီတဘျီဘၣ်န့ၣ်, တနံၤညါအံၤပဝဲသ့ၣ်တဖၣ် မ့ၢ်တၢ်တခါလၢပဘၣ်ပာ်သူၣ်ပာ်သးန့ၣ်လီၤ. ခံခါတခါ တၢ်ဂ့ၢ်ခံခါတခါ လၢတနံၤညါအံၤတၢ်ခံဖျၢၣ်တဖျၢၣ်န့ၣ် တမၤဘၣ်အဃိ, မလိၣ်မံလိာ်, မလိၣ်မံလိာ်, တမၤဘၣ်အဃိ, တၢ်တခါအံၤစ့ၢ်ကီးမ့ၢ်တၢ်တခါလၢအရ့ဒိၣ်ယသ့ၣ်နီၣ်ထီၣ်က့ၤ ပတံၤသရၣ်ဒိၣ်တဂၤ, အဝဲဒၣ်တဲ တၢ်အိၣ်နုာ်လၢဝ့ၢ်တကူၣ် နဘၣ်လဲၤဘါယွၤ နဘၣ်လူၤလံာ်မ့ၣ်အူဖဲန့ၣ် နဘၣ်လူၤကါဖဲန့ၣ် အမဲာ်န့ၣ် ဆှီဆှီန့ၣ်ထီၣ်ဝဲဒၣ် နဘၣ်လဲၤလူၤဝဲဒၣ်, တၢ်လဲၤလူၤပသ့လံာ်မ့ၣ်အူတခိၣ်န့ၣ် သးထံၣ်ဖုသးပှၢ်ဒီး တဒီစါတၢ်ဃ့ဝဲဒၣ်ဒီးအခွါဖျၢၣ်န့ၣ်, သးနာ်က့လီၤ သးလူၤလံာ်မ့ၣ်အူကတုၤအဂီၢ် သးလူၤလူၤသးထူပသ့ တဒီစါဂၤခွဲးဖျိးပသ့ၣ်သိး ကျိဒိကျိဒိကျိဒိ ဖးယံာ်ယံာ် အဘျီသးသကွၢ်တရံးလၢလံာ်မ့ၣ်အူကအါထီၣ်လီၤ အိၣ်ခမ့သးမ့ၢ်က့ၤကမၤသးက့ၤက့ၤ, သးလဲၤဘါယွၤ သးဟဲက့ၤ, သးဆိကမိၣ်သးကဟ့ၣ် ဘၣ်ဆၣ်သးထံၣ်ဝဲဒၣ် လၢပှၤဝဲဝဲဒၣ်တၢ်လီၢ်တတီၤန့ၣ် ဖုသးပှၢ်တဂၤလံာ်မ့ၣ်အူတံၢ်သံ, သးပီၢ်ယၢ်လီၤသးသးနာ်က့စဲၤခံလံ. အဃိန့ၣ် တနံၤညါအံၤ ပဖုသရၣ်မူလၢၢ် အဝဲဒၣ်အုၣ်ဝဲဒၣ်အသးတခါ, အမါလၢအိၣ်တဆူၣ်ဘၣ်, အဝဲလၢအစ့တအိၣ်ဘၣ်, ဟံၣ်ဖိဃီဖိတၢ်တဘၣ်လီၢ်ဘၣ်စးနီတခါဘၣ်. အဃိတဘျီဘျီန့ၣ် ပဝဲသ့ၣ်တဖၣ်တဘျီဘျီကစၢ်ယွၤမ့ၢ် ပှၤလၢအဆါတဂၤန့ၣ် နမ့ၢ်တဆါပူၤနလဲၤဟ့ၣ်ဂံၢ်ဟ့ၣ်ဘါအီၤ တတုၤလီၤဘၣ်ဟု အဃိပဝဲသ့ၣ်တဖၣ်စ့ၢ်ကီး ဒ်သိးပကသ့ၣ်ညါ အဝဲသ့ၣ်ဘၣ်လဲၤခီဖျိဒ်လဲၣ်န့ၣ် အဝဲဒုးလဲၤခီဖျိ သရၣ်မုၣ်လၢာ်တဲသး သးမၤထံကပၤ သးမၤတအိၣ်ဆူၣ် ကျိၣ်စ့စ့ၢ်ကီးတအိၣ် တၢ်တနွံန့ၣ်န့ၣ် တၢ်ဃံးတၢ်စ့ ဖဲန့ၣ်သရၣ်တဂၤဟဲကိးသး သရၣ်မုၣ်လၢာ် နလဲၤပိာ်သးခံမး သးတဲအီၤမတၤဘၣ်ရှဲတၢ်ဘၣ်လဲၣ် တၢ်အိၣ်ဖှိၣ်တဖုန့ၣ်ကွဲးယၤလီၤ နာ်က့ လဲၤပိာ်ယခံဒီးအုၣ်နသး တၢ်အံၤမး နကလဲၤအုၣ်နသး အတခါတၢ်လၢပှၤကညီန့ၣ် နအုၣ်နသးပျီၣ်တၢ်ပှၤလၢ မံကဲထီၣ်လိၣ်ထီၣ်အဂ့ၢ်လီၤ. နဂ့ၢ်လၢအတသ့ၣ်ညါဒ်နအုၣ်နသးတပျီၣ်ဃီဘၣ်. မ့ၢ်လီၤသးလဲၤတဲ တၢ်လၢပကစၢ်ယွၤန့ၣ်ဘၣ်စံးဘျုးလီၤ. တနွံညါအံၤဒီတနွံန့ၣ် ယမၤဆါ ယဖိနာ်က့အိၣ်တဆူၣ်ဘၣ်, ယဲနာ်က့ယစ့တအိၣ်ဘၣ်, အဃိယဘၣ်လဲၤခီဖျိဃံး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 န့ၣ်လီၤ. ဘၣ်ဆၣ်ယစံးဘျုးကစၢ်ယွၤတခါ လၢယဲယတဆါဒီးယအိၣ်ဆူၣ်အိၣ်ချ့ဒီး ယကွၢ်ယဖိယမါကဲလီၤ. ဖဲန့ၣ်လဲၤဘါယွၤဝံၤန့ၣ် ပှၤဟဲနုာ်ဆၢအီၤတဂၤ, တဲဒၣ်သရၣ်ဧၢ နတၢ်အုၣ်သးတခါ ကွဲးတံၢ်ဒီးယတၢ်အိၣ်မူလီၤ. တၢ်အံၤသးတသ့ၣ်ညါ သးဟဲတဲဒၣ်သးဆိ သးဟဲမၤမဲာ်ဆှးလီၤသးသး, ဘၣ်ဆၣ်တဲကွဲးတံၢ်ဒီးယၤသရၣ်ဧၢ, အခံလၢယအၣ်စွဲပူၤန့ၣ် ယပၢနုာ်ဃာ်ကျိတခါန့ၣ် အပူၤကျိသၣ်ဝံၤလံ. ယဟဲဘါယွၤ ယမါအိၣ်တဆူၣ် ယဖိဘၣ်ထီၣ်တၢ်ဆါဟံၣ် ယဲနာ်က့ယဃုတိၢ်တဘၣ်လီၤ. အဃိန့ၣ် ယမ့ၢ်ပၢ်တဂၤ ယမ့ၢ်တမူတနီၤထံန့ၣ် တကြၢးယအိၣ်မူဘၣ်. အဃိယဟဲဘါယွၤ အအံၤလၢခံကတၢၢ်တၢ်ဘါလီၤ. ယဘါယွၤမံဒီးဘၣ်မလဲၣ်. ယမ့ၢ်တမၤန့ၢ်တၢ်ဂံၢ်တၢ်ဘါ ယသးက့ၤခးသံလီၤယသးလီၤ. ယဟဲနၢ်ဟူနတၢ်စံၣ်တဲၤတဲလီၤအဃိ အခဲအံၤယသ့ၣ်ညါလံ. ယမါအိၣ်တဆူၣ် ယဖိအိၣ်တဆူၣ် နာ်က့ယအိၣ်ဆူၣ် လၢယကဘၣ်ကွၢ်ဒံးအဝဲသ့ၣ်အဃိ ယစံးဘျုးနၤဒိၣ်မးလီၤ. အဃိတနံၤအံၤပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပကဘၣ်ဃ့ဒ်စီၤပီလူးဘၣ်. ပဝဲဝဲန့ၣ်လၢနံၣ်စးတဂၤ ပရှဲလဲဃာ်စံးဘျုးသးယၤတဘျီဃီလီၤ. ကစၢ်ယွၤဧၢ, ဖဲးဆါဟီန့ၢ်ပှၤ တၢ်ကွၢ်ဆၢၣ်မဲာ် တၢ်ကီတၢ်ခဲ တၢ်ကီတၢ်ခဲလၢခဲဘၣ် ပှၤမၤဃိပဲာ်ကဆှီန့ၢ်ပှၤ အူအူပှီဃာ်ခဲလၢာ်ခဲဆ့. အဘျီနတၢ်လဲၤခီဖျိဒိၣ်လီၤ နတၢ်အုၣ်သးဒိၣ်. အဃိပှၤခရံာ်ဖိလၢနမ့ၢ်တဲမ့ၢ်အုၣ်သး အုၣ်သးတဘၣ် အုၣ်သးကဘၣ်မး တၢ်လဲၤခီဖျိမးတအိၣ်န့ၣ်. အဃိန့ၣ် တနံၤညါအံၤပဝဲသ့ၣ်တဖၣ် ပကကွၢ်က့ၤ ပကကွၢ်က့ၤ ဖဲန့ၣ် ပဝဲသ့ၣ်တဖၣ်လၢဘၣ်ပာ်သူၣ်ပာ်သးခဲအံၤန့ၣ် ပထံၣ်ဘၣ်လၢတၢ်မနုၤလဲၣ်, ဖဲလံာ်လူၤကၣ် 13 အဆၢဖိ 14 န့ၣ် ဖဲတၢ်ဂ့ၢ်ဖိအိၣ်ဝဲဒၣ်တခါ လၢပကပာ်သူၣ်ပာ်သးဝဲဒၣ် လၢကစၢ်ကလုၢ်ကထါတတီၤအံၤန့ၣ်လီၤ. ဒီးလံာ်စီဆှံတတီၤအံၤဒုး မ့ၢ်တၢ်တခါလၢပနၢ်ဟူဘၣ်အီၤတဘျီဘၣ်တဘျီ လၢပကဟံးန့ၢ်တၢ်မၤလိအဂီၢ်စ့ၢ်ကီးန့ၣ်လီၤ. ခဲပကကွၢ်ဖဲကစၢ်ခရံာ် အဝဲဒၣ်တဲဝဲဒၣ်ပှၤလၢအမၢလီၤယၤအတၢ်မၤတဂၤန့ၣ် ယဘၣ်မၤ, ယဘၣ်မၤလၢတၢ်မနုၤလဲၣ်, မုၢ်အတၢ်ကပီၤအိၣ်ဒံးအခါ, တၢ်ဆၢကတီၢ်လၢတၢ်ခံးမံဟဲန့ၣ် ယမၤတသ့လၢၤ. အဃိပဝဲသ့ၣ်တဖၣ် ပကွၢ်ဝဲဒၣ်ဖဲ လံာ်လူၤကၣ် 13 အဆၢဖိ 14 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်တဲဒ်လဲၣ်. ဒီးယ့ၣ်ၡူးမၤဘျါက့ၤတၢ်လၢအိၣ်ဘှံးနံၤသတးဒီး, ပှၤဘူၣ်ဘျီၣ်အခိၣ်တဂၤ အသးဒိၣ်ထီၣ်ဝဲ, ဒီးကတိၤဆၢတၢ်ဒီးစံးဘၣ်ပှၤဂီၢ်မုၢ်, ပှၤမၤတၢ်အနံၤအိၣ် 6 နံၣ်လီၤ. မၤသးဒ်န့ၣ်ဒီး, လၢနံၤအနံၤတဖၣ် ဟဲဒိးမၤဘျါက့ၤသုသးတက့ၢ်. ဒီးတမ့ၢ်ဘၣ်လၢမုၢ်အိၣ်ဘှံးအနံၤဘၣ်. တၢ်ဂ့ၢ်တခါအံၤန့ၣ် မ့ၢ်ဒၣ်ကစၢ်ခရံာ်လဲၤဝဲဒၣ်လၢဘူၣ်ဘျီၣ်တဖျၢၣ် ပနၢ်ပၢၢ်ဝဲဒၣ် တၢ်လၢရိမ့ၤကသိလံးအတၢ်ဘါယွၤသရိာ်န့ၣ် မဲာ်ညါန့ၣ် အိးထီၣ်ဒၣ်အိၣ်ဘှံးနံၤတသီလီၤ. ယဖးဘၣ်တၢ်စံၣ်စိၤတဲစိၤတခါ, ဘၣ်ဆၣ်တဲဒၣ်တၢ်ဖိသၣ်တဂၤအဖုအိၣ်တဆူၣ်န့ၣ်, တနံၤတနံၤန့ၣ် အဝဲဒၣ်မၤတၢ်မနုၤမၤတဘၣ်တချံလဲၤထီၣ်ကၠိ ကစၢ်ယွၤအံၤကွၢ်ယဖုနီၤ, ယဲယဘၣ်လဲၤထီၣ်ကၠိ အဝဲလဲၤဘါယွၤခံ, ဖဲန့ၣ်ပၢ်ပၢ် ဖိဆံးတဂၤန့ၣ်ထံၣ်ဝဲဒၣ်တၢ်မနုၤလဲၣ်, အံၤဖိသၣ်တဂၤအံၤ ဟဲဘါထုကဖၣ်လၢဃိထီၣ်ပူၤကိးမုၢ်နံၤကိးမုၢ်နံၤ, ယသ့ၣ်နီၣ်ထီၣ်က့ၤဒံး, အညါန့ၣ်သးတအိၣ်ဆူၣ်, မဲာ်ညါဒီပြဲၢ်အဝဲသ့ၣ်ဟဲဘါလၢတြဲၤတဘျုးဘျီ, ဖဲန့ၣ်အခါပှၤတအိးထီၣ်တြဲၤလီၤ သးဘၣ်ဘၣ်လၢတြဲၤသးက့ၤ, ဖဲန့ၣ်အခါဝဲဒၣ်ပမံဆူၣ်, ကစၢ်ယွၤတသိၣ်လိပှၤတဘျီဝဲဒၣ်ပသးတဆး, အခဲဒ်ဂၤကဆးထီၣ်မီၤစံကိ, နာ်က့လီၤ ကၢၢ်ဒုကၢၢ်ဒံးအဖၢမုၢ်လီၤ. စီၤန့ၣ် တၢ်သးဘၣ်ဘၣ်ယွၤတၢ်တြဲၤတြဲၤတအိးထီၣ်တဘျီ သးဟဲဘါလၢတြဲၤခီၣ်ထံးသးက့ၤ စီၤဖဲန့ၣ်ဖိဆံးတဂၤန့ၣ်ထံၣ်ဝဲဒၣ်ဒ်လဲၣ်တဲဒၣ်, စးထီၣ်မုၢ်တနံၤဆူညါ, ပဝဲတၢ်ဘါကၠိသရိာ်န့ၣ် ပကဘၣ်အိးထီၣ် 24 နၣ်ရံၣ်, လၢပှၤလၢကဟဲကတိၤတၢ်ဒီးကစၢ်ယွၤအဂီၢ်န့ၣ်လီၤ. အဃိန့ၣ် ပထံၣ်ဘၣ်ဝဲဒၣ်ဖဲတၢ်မနုၤလဲၣ်, ကစၢ်ခရံာ်လဲၤဝဲဒၣ်လၢဘူၣ်ဘျီၣ်တဖျၢၣ် ဖဲန့ၣ်လဲၤထံၣ်ဝဲဒၣ်တၢ်မနုၤလဲၣ်, ပိာ်မုၣ်သးပှၢ်တဂၤ အပျိၢ်တကူလီၤ. အပျိၢ်တကူ, ဒီးပှၤတဂၤအံၤတမ့ၢ်တဟဲဘါယွၤနီတဘျီဘၣ် ဟဲဘါယွၤကိးမုၢ်နံၤလီၤ. ကဲ, အဝဲသ့ၣ်လၢအတဲဒၣ်ကဲ ဟဲသကိးလၢမုၢ်ဂၤနံၤ, လၢပကမၤဂ့ၤက့ၤမၤဘျါက့ၤတၢ်အဂီၢ် ဒီးပိာ်မုၣ်တဂၤဟဲအိၣ် 18 နံၣ်လံမ့ၢ်န့ၣ်, အတဘျါမ့ၢ်န့ၣ်, စီၤပထံၣ်ဘၣ်လၢတၢ်မနုၤလဲၣ်, ပိာ်မုၣ်တဂၤအံၤတမ့ၢ်ပှၤဟဲဘါယွၤ, တမ့ၢ်ပှၤတဟဲဘါယွၤ, ဟဲဘါယွၤမၤမၤလီၤဘၣ်ဆၣ်အပျိၢ်တကူတခါအံၤ, တဟါမၢ်ဘၣ် ဘၣ်ဆၣ်ဖဲကစၢ်ခရံာ်ဟဲလၢမုၢ်အိၣ်ဘှံးနံၤန့ၣ် အဝဲဒၣ်ဟဲဝဲဒၣ်. အဃိန့ၣ် တနံၤအံၤတၢ်ကီတၢ်ခဲတၢ်ဝံတၢ်ယိးလၢအယိာ်နၤ ဒုးဃၢနၤတုၤလၢနပျိာ်တကူလံနာ်က့, တနံၤညါအံၤ ပှၤလၢအမၤဘျၢထီၣ်က့ၤန့ၢ်နၤကစၢ်ခရံာ် အဝဲတသုးဆၢသုးကတီၢ်ဘၣ်. နီၢ်ကၠိၣ်ဒဲးနဲၣ်ယၤ ဒ်သိးပိာ်မုၣ်ဆါသုး 12 နံၣ်န့ၣ် မ့တမ့ၢ်အဝဲကိးန့ၣ် စီၤယၤအ့ရူၤကိး, ဘၣ်ဆၣ်လၢကျဲန့ၣ် အဝဲကၠိၣ်နီၣ်ဘၣ်မလဲၣ်, အဝဲဒၣ်ပာ်ထီၣ်အတၢ်ဆူးတၢ်ဆါလၢကစၢ်ခရံာ်ဒီး ဘျါက့ၤလီၤ. အဃိန့ၣ်တနံၤအံၤ ပတခီၣ်လၢမ့ၣ်အူပူၤလံ, ပတခီၣ်လၢလါပှဲၤ, ပတခီၣ်လၢလၢ ပှၤကဘါယွၤ, ပထံၣ်ဘၣ်လၢတၢ်မနုၤလဲၣ် ဖဲန့ၣ်ကစၢ်ခရံာ်တဲဝဲဒၣ်ဒ်အံၤ, ဒီပုၢ်ဝဲၢ်သ့ၣ်ဧၢ, သုကလီၤ ဒီးတနံၤညါအံၤ ဆၣ်ဖိကီၢ်ဖိမ့ၢ်လီၤတဲာ်လၢတၢ်ပူၤလၢအအိၣ်ပူၤန့ၣ် သုတထၢထီၣ်ဝဲ, ထၢထီၣ်. တနံၤညါအံၤ သးသမူသ့ၣ်တဖၣ်အံၤ မ့ၢ်သးသမူလၢအလုၢ်ဒိၣ်ပှ့ၤဒိၣ်န့ၢ်ဒံးတၢ်ခဲလၢာ်အဃိန့ၣ်, တနံၤညါအံၤ မုၢ်နံၤ မနုၤဂ့ၤမနုၤဂ့ၤ, တၢ်လၢနမၤဂ့ၤတၢ်န့ၣ် မ့ၢ်တၢ်လၢအဘၣ်ကစၢ်ယွၤအသးလီၤ. အဃိန့ၣ် ၡူန့ၣ်မုၢ် ဖဲ 2 စီၤပၤ အဆၢဖးဒိၣ် 4 အဆၢဖိ 9 န့ၣ် တဲအဝၤန့ၣ်လဲၣ်, အံၤ ယထံၣ်ပှၤတဂၤအံၤ လ့ၤလိၤလ့ၤထီၣ်လၢ ပမ့ၢ်မၤန့ၢ်အီၤဒၢတဒၢ မၤ, စီၤအမၤတဘျီဃီဒီး ပထံၣ်ဘၣ်လၢဝံအလံၤၡါဟဲအိၣ်လီၤ. စီၤပထံၣ်ဘၣ်ဒၣ်ဖဲအဖိသံအခါ အဝဲဒၣ်လဲၤ, ပထံၣ်ဘၣ်ဝဲဒၣ် တၢ်ဂ့ၢ်တခါအံၤဖဲ 2 စီၤပၤအပူၤ 2 စီၤပၤ 4:23 န့ၣ်, အဝဲလဲၤဝဲဒၣ်ဆူအဝၤအအိၣ်, ဟ့ၣ်လီၤယၤကသ့ၣ်တဒု, ဒီးပှၤနီၣ်တၢ်တဂၤ, နလဲၤဖဲလဲၣ်, တၢ်လဲၤလၢ ဝံအလံၤၡါအအိၣ်, နကလဲၤလၢဝံအလံၤၡါအအိၣ်ဒုးမ့ၢ်လံ, တနံၤညါအံၤတမ့ၢ်လါပှဲၤဘၣ်, တမ့ၢ်စ့ၢ်ကီး ပှၤဘါယွၤအမုၢ်နံၤဘၣ်, အဃိနလဲၤမၤတၢ်မနုၤလဲၣ်, ယလဲၤလၢတၢ်ဂ့ၤအဂီၢ်လီၤ. ဘုရားသခင်ဆီ သွားတာကလေ ကောင်းတဲ့အရာဖြစ်တယ်။ အချိန်တိုင်း သင်သွား၊ သူခိုင်းခိုင်း မခိုင်းခိုင်း တနံၤညါအံၤ နတၢ်ဂ့ၢ်နသ့ၣ်ညါဒၣ်နကစၢ်. အဃိပထံၣ်ဘၣ်ဖဲ 2 စီၤပၤအဆၢဒိၣ် 5 ဖဲန့ၣ် 4 အဆၢဖိ 23 န့ၣ်တဲလဲၣ်, စံးဝဲဒၣ် နကလဲၤဆူအအိၣ်လၢမုၢ်မဆါတနံၤအံၤ မ့ၢ်ဘၣ်မနုၤလဲၣ်. လါထီၣ်သီတမ့ၢ်ဘၣ်, မုၢ်အိၣ်ဘှံးနံၤတမ့ၢ်ဘၣ်, ဒီးစံးဝဲဒၣ် တၢ်မုာ်တၢ်ဖိလီၤ. ကောင်းဖို့အတွက် သွားတာပါ။ အဃိန့ၣ် ပထံၣ်ဘၣ်ဝဲဒၣ်လဲၤလၢကစၢ်ယွၤအအိၣ်, ကစၢ်ယွၤအဝံအအိၣ်ခဲန့ၣ်, အလဲၤဝဲအဃိအတၢ်စှၤလီၤတအိၣ်ဘၣ်. လဲၤဝဲအဃိ, အဝဲမၤဝဲတဘျီဃီအဃိန့ၣ်, ပထံၣ်ဘၣ်ဝဲဒၣ်လၢတၢ်မနုၤလဲၣ်, အဝဲဒၣ် ပထံၣ်ဘၣ်ဝဲဒၣ်လၢ တၢ်ဆိၣ်ဂ့ၤသ့ၣ်တဖၣ်ဟဲပိာ်ထီၣ်အခံလီၤ. တဘျီထံဒိၣ်ဝဲဒၣ် ဒီးကဲစဲးယဲၢ်ပှဲၤန့ၣ် ဟးလူၤမၤစၢၤမၤစၢၤညီဒီးလၢခံဘၣ်ဟးဂ့ၤလၢကဘီယူၤန့ၣ်, ဖဲန့ၣ်လၢဟံၣ်ခီမိၢ်ဖီခိၣ်န့ၣ် ထံၣ်ဝဲဒၣ်ထွံၣ်တဒု, မ့မ့ၢ်ပထံပကီၢ်ဒုတမ့ၢ်ပကယူၤစဲးဘၣ်န့ၣ် ထွံၣ်အိၣ်ထွံၣ်လီၤ, နီတဘၣ်နီတမံၤ, ပှၤကညီမးတကယူၤစဲးန့ၣ်, ဒီးလၢမဲာ်ညါ လူမျိုးအသားအရည် ခွဲခြားတဲ့အခေတ်န့ၣ် ကပျံၤတဂၤလီၤတဲာ်လၢထံပူၤ, အဘျီကိးဒၣ် help help, ကလီၤဝါတဂၤဟဲကိး, အိ ယဆိကမိၣ်ရၤလၢပှၤကညီ ဒီးပှၤကညီန့ၣ်ကတိၤပှၤကညီကျိာ်ကဘၣ်, ဆၣ်ဖိကီၢ်ဖိ, ကပျံၤတဂၤကိးဒၣ် မၤစၢၤယၤ မၤစၢၤယၤ ဟဲကွၢ်လၢတၢ်ပူၤလီၤတဲာ်လဲၣ်, ယဆိကမိၣ်လၢပှၤကညီ, အခီပညီန့ၣ် ကပျံၤန့ၣ်ဂၤတမ့ၢ်ပှၤကညီ ကမ့ၢ်လၢတရံးစၢ် လၢအဝဲသ့ၣ်အမဲာ်ညါလီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ်စ့ၢ်ကီး, ဖဲန့ၣ်အဝဲဒၣ်ဟဲလီၤလၢပျံၤဖီခိၣ်, တၢ်တခါအံၤပှၤဒိဝဲဒၣ် light ပူၤ, ဟဲလီၤဒၣ်လၢပျံၤတခါအဖီခိၣ်, ဒီးပထံၣ်လၢတၢ်မနုၤလဲၣ် အဝဲဒၣ်စိာ်ထီၣ်ဒၣ်ထွံၣ်, တၢ်ထွံၣ်တၢ်မၤတနၢ်ပၢၢ်တၢ်န့ၣ် တၢ်အံၣ်ပသ့အီၤ, နာ်က့ပှၤကွၢ်အု လၢတၢ်တဂၤအံၤဒီးတ့ၢ်လီၤဒီးဝံၤလီၤမး, ပှၤဟဲက့ၤစိာ်ထံတၢ်ဖီခိၣ် ပှၤ interview ထွံၣ်အံၣ်ပသ့နၤထံ ဘၣ်မနုၤနဘၣ်မၤစၢၤ, တဲထွံၣ်မၤထွံၣ်တၢ်လီၤ, ယဲယမၤယတၢ်လီၤ. အဃိန့ၣ်တနံၤညါအံၤ ထွံၣ်ဒ်ကမၤတၢ်အတၢ်မၤလီၤ. အဃိပဝဲလၢပှၤကညီ ပဘၣ်မၤပတၢ်မၤ, အဃိန့ၣ် ပှၤလၢအမၤန့ၢ်ဝဲဒၣ်ဆူ လၢဟီၣ်ခိၣ်ဒီဘ့ၣ်တၢ်သးဝံၤလီၤဒိပှၤမၤန့ၢ်ဒၣ် prize, ပကထံၣ်ဘၣ်ဝဲဒၣ်ပှၤတဂၤအံၤ, အဝဲဒၣ် လၢအဝဲဒၣ်မၤန့ၢ်ဝဲဒၣ် တၢ်ဂီၤအစုလၢအဂ့ၤကတၢၢ်န့ၣ်, ဖဲဖိသၣ်တဂၤသံကွၢ်အီၤ, လၢတၢ်ဖိသၣ်တဂၤအံၤ ဟးစွါလဲၣ်ဒီး လီၤကတၢ်အိၣ်ဝဲဒၣ်လၢအကပၤ ကသံခဲလၢာ် ကသံခဲလၢာ်ကျါ, သရၣ်ဧၢ, မ့ၢ်နမၤစၢၤအီၤတၢ်မနုၤလဲၣ်. အဝဲဒၣ်ကဘၣ်ဖံးတၢ်မနုၤလဲၣ် ဖံးဝဲတဘၣ်, အဝဲအဓိကတၢ်ဂီၤတခါအံၤကန့ၢ်လီၤ, တၢ်ဂီၤတခါအံၤကန့ၢ်လီၤ. ဒိတၢ်ဂီၤဒီးဟဲက့ၤလီၤ. ဖဲန့ၣ်အဝဲတဲ ယမိၢ်ဟးကွံာ်မ့ၢ်အီၤလီၤကတၢ်, ဘၣ်ဆၣ်ဖိသၣ်တဂၤန့ၣ် မ့ၢ်ကဘူၣ်ဧါ UNICEF ဒီးဖိသၣ်တဂၤအံၤ မ့ၢ်လဲၤစိာ်ဝဲန့ၣ်ဝံၤလီၤ. ဘၣ်ဆၣ်အဝဲတမၤဘၣ်တၢ်နီတမံၤ. အဃိတနံၤညါအံၤပဝဲသ့ၣ်တဖၣ်စ့ၢ်ကီး မ့ၢ်တၢ်တခါလၢ မလိၣ်မံလိၣ် အအံၤမ့ၢ်တၢ်တခါလၢ ပဘၣ်ပာ်သူၣ်ပာ်သးစ့ၢ်ကီးဝဲဒၣ် လၢလံာ်စီဆှံအပူၤ, လံာ်စီဆှံဒ်သ့ၣ်နီၣ်ထီၣ်က့ၤပဝဲသ့ၣ်တဖၣ်စ့ၢ်ကီးန့ၣ်လီၤ. အဃိန့ၣ် တနံၤညါအံၤနကမၤတၢ်ဂ့ၤန့ၣ် တဘျီဘျီဒုး တၢ်ဆၢၣ်မဲာ် တၢ်ကွၢ်ဆၢၣ်မဲာ်ဒုးအါမး. သၢခါတခါဒီးကတၢၢ်တခါ တကတဲာ်ကတီၤဘၣ်အသးအဃိ မပြင်ဆင်မိလို့, မပြင်ဆင်မိလို့. ပကွၢ်ဖဲဒၣ် 2 တံၤမသ့း အဆၢဒိၣ် 4 အဆၢဖိ 7, 8, 2 တံၤမသ့း အဆၢဒိၣ် 4 အဆၢဖိ 7, 8, ပကွၢ်ဝဲဒၣ်ဖဲန့ၣ် တၢ်လၢကစၢ်အကလုၢ်ကထါသိၣ်လိပဝဲသ့ၣ်တဖၣ်, ပဝဲသ့ၣ်တဖၣ်ပကဖးသကိး 2 တံၤမသ့း အဆၢဖးဒိၣ် 4 အဆၢဖိ 7, 8. ပထံၣ်လၢတၢ်မနုၤလဲၣ်, ခံတံၤမသ့း 4 ဆၢဖိ 7 ဃီ ပရူးဘၣ်ကိးဂၤဒဲးတဲလဲၣ်, တၢ်ဒုးလၢအဂ့ၤန့ၣ် တတဲဝဲဒၣ် ယကဒုးလံ, ယကဒုးတတဲဘၣ်နီၤ, ယဒုးလံ. တၢ်ဃ့ၢ်န့ၣ် ယဃ့ၢ်လံ, ယပၢၤဃာ်တၢ်နာ်န့ၣ်လံ. အဝဲအတၢ်အိၣ်ထဲန့ၣ်လံ, ဝံၤလံ, မၤဝံၤလံ. ဝဲဝဲန့ၣ် ခဲကမၤ ကမၤလီၤ, အအံၤ မ့ၢ်တၢ်တခါလၢ လံာ်စီဆှံသိၣ်လိပှၤအဃိန့ၣ်, တၢ်လၢပှၤဃ့ၢ်မၤရသိၣ်န့ၣ် တမ့ၢ်ခဲမုၢ်ဆ့ၣ်တၢ်ပြၢမး အဝဲသ့ၣ်ကၠီဝဲတဟါညါဘၣ်. အဝဲကဘၣ်ဃ့ၢ်ဝဲဒၣ်လၢလီၢ်ခံ 3 လါ 4 လါဘၣ်ဆၣ် အဝဲသ့ၣ်ဘၣ်လီၤ training ဒ်ပှၤပြၢတၢ်တဂၤအသိးလီၤ. အဃိတနံၤအံၤပဝဲသ့ၣ်တဖၣ် ပကစၢ်ခရံာ်ကဟဲက့ၤန့ၣ် အဝဲတတဲဆိပှၤဘၣ်. မ့ၢ်ဟဲက့ၤခဲမုၢ်ဆ့ၣ်ဒ်တနံၤအံၤ ပကဆ့ၣ်နီၤဒုၣ်တၢ်ဒီနံၤန့ၣ်, ဘၣ်ဆၣ် အဝဲဒၣ်ပထံၣ်ဘၣ်အဃိန့ၣ် တနံၤညါအံၤ ပကဘၣ်ပာ်သူၣ်ပာ်သး, တၢ်ပနီၣ်သ့ၣ်တဖၣ်မၤအသးတခါဘၣ်တခါ, တခါဘၣ်တခါ, ဖဲ 7 သီမၤကၢအဆၢ ဘူးဘူးတံၢ်တံၢ်လီၤ. ပှၤသ့ၣ်ညါကိးဂၤဒဲးလီၤ. တၢ်ယူၢ်ဝဲဒၣ်လါန့ၣ်လီၤ. မ့မ့ၢ်ပှၤသးပှၢ်လၢပျၢၤဒ်န့ၣ်, တဲဝဲဒၣ်ဒ်လဲၣ်, မ့ၢ်ဟဲက့ၤဘှီထီၣ်ဒ်ဂ့ၤ, ဘၣ်ဆၣ်မ့ၢ်အံၣ်ဆါန့ၣ်ဘၣ်မလဲၣ်, တဂ့ၤဘၣ်. အဃိန့ၣ် တနံၤညါအံၤတၢ်ပနီၣ်မး, ဟ့ၣ်ပှၤတခါတခါတုၤလံလၢတၢ်မနုၤလဲၣ်န့ၣ် ပကကွၢ်လံာ်ယိၤအ့လး အဆၢဖးဒိၣ် 2 အဆၢဖိ 31, ပကကွၢ်သကိးယိၤအ့လး အဆၢဖးဒိၣ် 2 ဆၢဖိ 31 န့ၣ်, လံာ်စီဆှံဟ့ၣ်ပလီၢ်ပှၤဒ်လဲၣ်. တၢ်လၢတၢ်ယူၢ်လါန့ၣ် လံာ်စီဆှံပူၤတဲဝဲဒၣ်ဒ်လဲၣ်. ယိၤအ့လး 2:31 တဲဝဲဒၣ်ဒ်လဲၣ်. တချုးကစၢ်မုၢ်နံၤဖးဒိၣ် မၤပျံၤတၢ်တနံၤဟဲဒီး, မုၢ်ကကဲထီၣ်တၢ်ခံး, ဒီးလါကကဲထီၣ်တၢ်သွံၣ်လီၤ. တနံၤညါအံၤ ကစၢ်ခရံာ်ကဟဲက့ၤတၢ်ဆၢကတီၢ်န့ၣ် ဒ်ယံာ်ဒီး ဒ်ဘူးထီၣ်လီၤ. အဃိတၢ်ပနီၣ်လၢဟီၣ်ခိၣ်ဟူးတကးလၢၤဘၣ်. တၢ်ပနီၣ်လၢမူခိၣ်သ့ၣ်တဖၣ်တဲ တချုးကစၢ်မုၢ်တနံၤဖးဒိၣ်အံၤန့ၣ်, မုၢ်န့ၣ်ကကဲထီၣ်တၢ်ခံး, ဒီးလါကကဲထီၣ်တၢ်သွံၣ်လီၤ. ဘၣ်ဆၣ်ဖဲ 20:32 န့ၣ်တဲလဲၣ်, ဒီးတၢ်ကမၤသးဖဲဒၣ်ပှၤလၢအကိးထီၣ်ကစၢ်မံၤတဂၤလၢ်လၢ်န့ၣ် ကပူၤဖျဲးဝဲလီၤ. အဃိတၢ်ဆၢကတီၢ်အခံအံၤန့ၣ် ပဘၣ်ကွၢ်ထီၣ်တၢ်ဆူကစၢ်ယွၤအအိၣ် လၢတၢ်အိၣ်ကတဲာ်ကတီၤပသးန့ၣ်လီၤ. အဂ့ၢ်ဒ်လဲၣ်, လံာ်တၢ်လီၣ်ဖျါ 6 ဆၢဖိ 12 န့ၣ်သိၣ်လိပှၤ, ယွၤအကလူးအိးထီၣ်တၢ်ပနီၣ်ဃုခါတခါလံန့ၣ် ဟီၣ်ခိၣ်ဟူး, မူခိၣ်ကဟူး, ဒီးဆၣ်ဧိၤဖီဧိၤကလီၤတဲာ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် ပဘၣ်ပာ်သူၣ်ပာ်သးဝဲဒၣ်, ဘၣ်အိၣ်ကတဲာ်ကတီၤသး stand by, တၢ်လၢပှၤခရံာ်ဖိလၢကစၢ်ယွၤပာ်လီၤလၢဟီၣ်ခိၣ်ချၢန့ၣ် မ့ၢ်ဝဲဒၣ် ခရံာ်အတလးမူးပိာ်မုၣ်လီၤ. ခရံာ်အတလးမူးပိာ်မုၣ် ကဘၣ်အိၣ်ကတဲာ်ကတီၤသးလၢတလးမူးပိာ်ခွါအဂီၢ်လီၤ. မတၤမးကဲခဲမုၢ်ဆ့ၣ်နါဖျီနသး အ့ ဖျီန့ၣ်ခဲမုၢ်ဆ့ၣ် မတၤမးတလဲၤထီၣ်ဒီး အီကံမုၢ်ဆ့ၣ်မုၢ်အီၤဘၣ်. အဃိန့ၣ် တနံၤအံၤကစၢ်ယွၤဟ့ၣ်ဃာ်ပှၤ တလးမူးအကူအသိး လၢပမ့ၢ်အဖိလံၤဝံၤလံ, အိၣ်တ့ၢ်ဒၣ် ပကဘၣ်ခိးသဂၢၢ်ဝဲဒၣ် ပကစၢ်တၢ်ဟဲက့ၤန့ၣ်လီၤ. အဃိန့ၣ် ပကွၢ်ဖဲလူၤကၣ် 21, လူၤကၣ် 21, ဖဲလံာ်စီဆှံအံၤဒ်ပကစၢ်ခရံာ်တဲလၢအနီၢ်ကစၢ်အဃိန့ၣ်, တနံၤညါအံၤ ပမၤဖဲပသးတသ့လၢၤကီဘၣ်, ဒီးဘၣ်ဆၢဘၣ်ကတီၢ်လၢ ပကဂဲၤဆၢထၢၣ်ပှံၤခိၣ်လုၢ်ထံဒီးအိၣ်ကတဲာ်ကတီၤပသးလံ. လူၤကၣ် 21, အဆၢဖိ 21 တုၤလၢ 25 န့ၣ် ပမ့ၢ်ကွၢ်ဝဲဒၣ် ကစၢ်ကလုၢ်ကထါ ပကထံၣ်ဘၣ်ဝဲဒၣ် လံာ်စီဆှံသိၣ်လိပဝဲသ့ၣ်တဖၣ် ဆိဖဲန့ၣ်ပကထံၣ်ဘၣ်လဲၣ်, 25 န့ၣ် တဲဝဲဒၣ်ဒ်လဲၣ်. ဒီးတၢ်ပနီၣ်လီၤလးကအိၣ်ထီၣ်လၢမုၢ်အလိၤ, ဒီးလါအလိၤ, ဒီးဆၣ်ဧိၤဖီဧိၤအလိၤ, ဒီးတၢ်ကီတၢ်ခဲ, တၢ်ကိၢ်တၢ်ဂီၤ, ကဘၣ်ပှၤကညီအကလုာ်ကလုာ်လၢဟီၣ်ခိၣ်ချၢလီၤ. ပဆၢဖးဆံးခိၣ်, ဒီးပီၣ်လဲၣ်ဒီးလပီတဖၣ်ကသီၣ်ဝဲလီၤ. မ့ၢ်ပှၤကညီပျံၤတၢ်, ဒီးဘၣ်တၢ်ယိာ်တၢ်လၢတၢ်ကမၤအသးလၢဟီၣ်ခိၣ်အဂ့ၢ်သတးဒီး ကသံတ့ၢ်လီၤ. အဂ့ၢ်ဒ်အံၤ, မူခိၣ်စိကမီၤတဖၣ်န့ၣ် ကဟူးဝးလီၤ. တၢ်သန့ၤလၢဟီၣ်ခိၣ်ချၢအလီၢ်တအိၣ်နီတခါလၢၤဘၣ်. နသးသူၣ်တၢ်မနုၤလဲၣ်. တနံၤညါအံၤတဂၢၢ်တကျၢၤနီတခါလၢၤဘၣ်န့ၣ်လီၤ. အဃိန့ၣ် တနံၤညါအံၤ ပဝဲပှၤစူၢ်က့ၤနာ်က့ၤတၢ် တၢ်လၢပဘၣ်သူၣ်ထီၣ်မ့ၢ်ဒၣ် တၢ်ပာ်ဖှိၣ်တၢ်လၢထးန့ၣ်လီၤ. အဃိန့ၣ် ပဝဲသ့ၣ်တဖၣ် ခဲအံၤ ပဖးဘၣ်လၢတၢ်ကစီၣ်ပူၤ တဲဝဲဒၣ်ဒ်လဲၣ်. ပှၤအံၣ်စရ့လးဖိသ့ၣ်တဖၣ် တဲဝဲဒၣ်သရဲၣ်စီဆှံတဘ့ၣ် လၢစီၤၡလိၤမိၣ်စိၤကးတံာ်ဃာ်ဝဲဒၣ်န့ၣ် အဝဲသ့ၣ်လဲၤခွဲးဖျိဒၣ်မ့ၤၡံအၤခဲက့ၤကျဲတဘိလီၤန့ၣ် ခွဲးကိးမုၢ်နံၤတဲဒၣ်ခဲအံၤ ဟီၣ်ခိၣ်ဟူးဘျီန့ၣ် ပျၢ်ယွၤကၠီကဲထီၣ်တဲဒၣ် သရဲၣ်တဘ့ၣ်ဟူးထီၣ်လံနီၤ. အဃိန့ၣ် ပှၤကညီဖိခွါအံၤဒုး တယံာ်လၢၤဘၣ်. အဃိန့ၣ် ကွၢ်ဝဲမးသဲအဆၢဒိၣ် 24 အဆၢဖိ 15 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. မးသဲ 24 အဆၢဖိ 15 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. ပမ့ၢ်ထံၣ်ဒီး ပကဖးသကိး တဲဝဲဒၣ်ဒ်လဲၣ်. တၢ်ဒ်န့ၣ်ဒီး တုၤသုထံၣ်တၢ်သးဘၣ်အၢမၤဃးဒီးတၢ်မၤသယုၢ် လၢဝံဒၤနံးယ့လးကတိၤတၢ်လၢအဂ့ၢ်န့ၣ် ဆၢထၢၣ်လၢတၢ်အလီၢ်စီဆှံအပူၤဒီး ပှၤလၢအဖးလံာ်န့ၣ် မ်အနၢ်ပၢၢ်တက့ၢ်. ဖဲသုနၢ်ဟူဝဲဒၣ်ကစၢ်ယွၤအကလုၢ်ကထါ ဒီးလီၤဆီဒၣ်တၢ်ဝံအဘျၣ်သရၣ်အဘျၣ်သ့ၣ်တဖၣ်အါထီၣ်, ဒီးဟံးန့ၢ်က့ၤဝဲဒၣ်အလီၢ်လၢ တၢ်လီၢ်စီဆှံသ့ၣ်တဖၣ်န့ၣ် တနံၤအံၤပှၤလၢအဖးကစၢ်ကလုၢ်ကထါ သုနၢ်ပၢၢ်လၢတနံၤညါအံၤ, ဒီးဖဲစီၤဒၤနံးယ့လးတဲဒၣ် တုၤတၢ်လုၢ်လီၤသ့ၣ်တဖၣ်အိၣ်သူၣ်အုးသညိလံန့ၣ် သ့ၣ်ညါတၢ်လီၤပှီၢ်ကစးထီၣ်အသးန့ၣ်လီၤ. အဃိန့ၣ် တနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ခွါသ့ၣ်တဖၣ် ပဘၣ်ပာ်သူၣ်ပာ်သးအဆၢကတီၢ်လၢပကဘၣ်အိၣ်ကတဲာ်ကတီၤပသး, တနံၤအံၤဧါ, ခဲမုၢ်ဆ့ၣ်ဧါဒုး ပတသ့ၣ်ညါဘၣ်. ဘၣ်ဆၣ်ပှၤလၢအိၣ်ကတဲာ်ကတီၤအသးန့ၣ် တစဲၤခံနီတဘျီဘၣ်န့ၣ်လီၤ. လံာ်တၢ်လီၣ်ဖျါ 3:11 န့ၣ် ပရူၢ်ဘၣ်ကွၢ်န့ၣ်လီၤ. ယဟဲချ့ချ့လီၤ. ဒ်သိးပှၤသုတဟံးန့ၢ် နခိၣ်သလုးဒီး ဟံးဃာ်တၢ်အိၣ်ဒီးနၤတက့ၢ်. ပဖုပဖံသ့ၣ်တဖၣ်မၤလၢ ဟံးဃာ်လီၢ်ခိၣ်စၢၣ်ကျၢၤကျၢၤ, ဒီးကွၢ်ဖဲလံာ်တၢ်လီၣ်ဖျါအဆၢဖးဒိၣ် 3 အဆၢဖိ 20 န့ၣ် ကွၢ်ကွၢ်, ယဆၢထၢၣ်လၢ တြဲခီၣ်ထံးဒီး ဒိတကျိာ်တၢ်လီၤ. ပှၤမ့ၢ်နာ်ဝဲယကလုၢ်ဒီး အိးထီၣ်ဝဲဒီး ယကလဲၤနုာ်ဆူအအိၣ်, ဒီးအီၣ်ဃုာ်အီဃုာ်တၢ်ဒီး အဃိန့ၣ် တနံၤအံၤလၢတြဲအခီၣ်ထံးလံ, ပှၤကညီအဖိခွါအံၤန့ၣ် အဝဲဒၣ်အိၣ်ဝဲဒၣ် လၢပဝဲသ့ၣ်တဖၣ်ပကပၤလံ. တနံၤညါအံၤ ပမ့ၢ်ဝဲဒၣ်ဒိတဲာ်ထီၣ်ထီလၢကစၢ်ယွၤပာ်လီၤပှၤလၢ ပှၤကညီကကွၢ်ပှၤဒီးကထံၣ်ယွၤ, မူခိၣ်ကလူးသ့ၣ်တဖၣ်ကကွၢ်ဒၣ် အိ ကစၢ်ယွၤပာ်တ့ၢ်ပှၤတဖု ပစံးဆၣ်ဘၣ်သ့နီၤ. အဃိန့ၣ် မ့ၢ်တၢ်တခါလၢ ပဘၣ်ပာ်သူၣ်ပာ်သးန့ၣ်လီၤ. အဃိန့ၣ် လၢခံကတၢၢ်ကစၢ်ခရံာ်တိၢ်တ့ၢ်ဝဲဒၣ်တၢ်ကတိၤဖိတခါ, ဒီးတနံၤညါအံၤပအဲၣ်ဒိးမၤလိသကိးအီၤဖဲလံာ်မးသဲ 25 အဆၢဖိ 13 န့ၣ်, ကစၢ်ခရံာ်တဲဝဲဒၣ်တၢ်ကတိၤမနုၤလဲၣ်. မၤသးဒ်န့ၣ်ဒီး ဆိးသီတက့ၢ်. အဂ့ၢ်ဒ်အံၤ, အနံၤအသီမ့ၢ်ဂ့ၤ, အနၣ်ရံၣ်မ့ၢ်ဂ့ၤ, သုတသ့ၣ်ညါဘၣ်. တနံၤညါအံၤထံၣ်ဒီးပဒီပုၢ်ဝဲၢ်တဂၤဟဲလၢလၢၢ်ဒိၣ် ယတဲဘျီဒ်အဂၤတၢ်တလီၤဆီဘၣ် တဲသရၣ်ဧၢ တလီၤဆီနီတဖုဘၣ်, တဲတၢ်တဂီၤခီၣ်ဆိးသီခီၣ်ကံ, တဲတၢ်မိၣ်မံပသံပသးအီၤ, ဘၣ်အိၣ်တၢ်တစဲး, အိၣ်တၢ်ဘျီမံဘၣ်အသးဘျီတဲ ပအိၣ်တၢ်ဘျီပမဲာ်ဟံး, အဘျီန့ၣ်တၢ်မနုၤလဲၣ်, မနၤခီဒီးတသ့ၣ်ညါ မဆါခီဒီးတသ့ၣ်ညါ. အဃိန့ၣ် တနံၤညါအံၤပဝဲသ့ၣ်တဖၣ်စ့ၢ်ကီး ပသုတမ့ၢ်သုးဖိလၢအခီၣ်တၢ်လၢပှၤတစံးဆၣ်ဘၣ်တဂ့ၤ. ပကမ့ၢ်ပှၤသ့ၣ်တဖၣ်လၢတၢ်မနုၤလဲၣ်. ဆိကစၢ်ခရံာ်န့ၣ် တဲဝဲဒၣ်ဒ်လဲၣ်, စ့ကစၢ်တဂၤန့ၣ် အဝဲတချုးဟါန့ၣ် ပာ်တ့ၢ်ဝဲဒၣ် စ့ယဲၢ်တၢ်လၣ်, ဒီးစ့ခံတၢ်လၣ်, ဒီးစ့တတၢ်လၣ်လီၤ. တတဲဝဲဒၣ်လွံၢ်ဂၤတဂၤန့ၣ် တၢ်တဟ့ၣ်အီၤတၢ်နီတမံၤတထံၣ်လၢလံာ်စီဆှံပူၤ, အိၣ်ဒၣ်သၢခါလီၤ. စီၤပှၤလၢယဲၢ်တၢ်လၣ်, ခံတၢ်လၣ်ဒီးတတၢ်လၣ်, ပှၤလၢကစၢ်ယွၤတဟ့ၣ်ဃာ်အီၤတၢ်လၣ်တအိၣ်နီတဂၤဘၣ်. မ်အအါဒီးအစှၤလီၤ. ဒီးတနံၤညါအံၤတၢ်လၢ အဝဲဒၣ်လဲၤဒီးတုၤဟဲက့ၤန့ၣ်, တဟဲက့ၤဆူပှၤဂၤအိၣ်ဘၣ်, ဟဲက့ၤဝဲဒၣ်လၢမတၤအိၣ်လဲၣ်, ပှၤလၢအဝဲဟ့ၣ်ဃာ်တၢ်လၣ်သ့ၣ်တဖၣ်. အဃိတနံၤညါအံၤကစၢ်ခရံာ်ကဟဲက့ၤတၢ်လၢပအိၣ်လီၤ. ကဟဲက့ၤတၢ်ဖဲန့ၣ်န့ၣ် ပှၤလဲၤသဂၢၢ်အီၤအဆိကတၢၢ်န့ၣ်တၢ်မနုၤလဲၣ် ပှၤယဲၢ်တၢ်လၣ်တဂၤလီၤ. အဃိတနံၤညါအံၤပဝဲသ့ၣ်တဖၣ် ကစၢ်ခရံာ်မ့ၢ်ဟဲက့ၤန့ၣ် ပဝဲပကလဲၤဃ့ၢ်လၢမဲာ်ညါ, လဲၤဃ့ၢ်လၢမဲာ်ညါ, နလဲၤဃ့ၢ်လၢမဲာ်ညါ ကစၢ်ခရံာ်တဲနတၢ်မနုၤပာ်လီၤ, တၢ်မနုၤမး နးစိး နးစိး နးစိး, မၤလၢပှၤလၢအတၢ်ပာ်တဂၤဒ်, ယဆိကမိၣ်ဒ်ပလဲၤဃ့ၢ်တဘူၣ်အဂီၢ်, ပှၤတနီၤနီၤဒ်န့ၣ် လၢကစၢ်အဂီၢ်ဒ်အဝဲသ့ၣ်တၢ်သွၣ်ခိၣ်ဒၣ်လဲာ်တအိၣ်ဘၣ်, ကစၢ်ခရံာ်ဒၣ်လဲာ်အတၢ်သွၣ်ခိၣ်တအိၣ်ဘၣ် လၢပဝဲသ့ၣ်တဖၣ်ပဂီၢ်န့ၣ်, သံဒီးအမံၤတဖျါဘၣ်. အဃိန့ၣ် တနံၤအံၤပဝဲသ့ၣ်တဖၣ် ပထံၣ်ဘၣ်ပှၤယဲၢ်တၢ်လၣ်ဒီး တဲကစၢ်ဧၢ န့ၣ်ယၤယဲၢ်တၢ်လၣ်, ဒီးယကျဲးစၢးဝဲဒၣ်, ဒီးယမၤအါထီၣ်ယဲၢ်တၢ်လၣ်, ဖဲန့ၣ်တဲဝဲဒၣ်တၢ်မနုၤလဲၣ်, အကစၢ်တဲ ကုၢ်လၢအဂ့ၤဒီး အကလုၢ်တီ, ခံတၢ်လၣ်တဂၤ, ဆိကမိၣ်အဝဲဒၣ်ကၢ်လီၤတစဲး, ဒီးလဲၤယကစၢ်ဧၢ ယတၢ်ခံတၢ်လၣ်လီၤ, ဒီးယတၢ်ဟ့ၣ် ယမၤအါထီၣ်ခံတၢ်လၣ်, ကစၢ်ခရံာ်တဲဒၣ်တၢ်ကတိၤတဘီလီၤ. ကုၢ်လၢအဂ့ၤ ဒီးအကလုၢ်တီလီၤ. ကစၢ်ခရံာ်ခိးဝဲဒၣ် ယဟ့ၣ်သုပှၤသၢဂၤ, တၤလၣ်သၢဂၤလၢာ်လီၤ. တတဲဝဲအအါ တတဲဝဲအစှၤဘၣ်. တၢ်ကတိၤဒ်တခါဃီလီၤ ကုၢ်လၢအဂ့ၤ, တတဲဝဲဒၣ်ကုၢ်လၢအမၤစှၤလီၤတစဲး, ပထမဆု ဒုတိယဆု တအိၣ်, အိၣ်ဒၣ်ပှၤကညီဟ့ၣ်လီၤ. ကစၢ်ယွၤအတၢ်ဒုး ပထမဆု ဒုတိယဆု တအိၣ်, နၤန့ၣ်နန့ၣ် ပထမ, နၤန့ၣ်နန့ၣ် ဒုတိယ တအိၣ်, ဝဲပှၤန့ၣ် ပလဲၤခွဲးလီၢ်ခံ ပမ့ၢ်ဟ့ၣ်ဆူ ဟ့ၣ်စ့ၢ်ကီးတမျိုးဃီ, ခရံာ်ဒၣ်လဲာ်ဟ့ၣ်ဒၣ်တမျိုးဃီလီၤ. ခံတၤလၣ်တဂၤလၢက့ၤ, ကုၢ်လၢအဂ့ၤဒီးအကလုၢ်တီ လဲၤနုာ်ဆူနတၢ်န့ၢ်သါ, လၢအတမၤတၢ်နီတမံၤတဂၤန့ၣ် အိၣ်လၢလီၢ်ခံကတၢၢ်အဃိ ပမ့ၢ်ဘါယွၤပျ့ၤသုလီၤ. ပှၤလၢအအိၣ်လၢလီၢ်ခံကတၢၢ်န့ၣ် မ့ၢ်တမၤတၢ်နီတမံၤအဃိ, အဝဲသ့ၣ်ဟဲလၢမဲာ်ညါတဘူၣ်, အဃိန့ၣ် အိၣ်လၢလီၢ်ခံကတၢၢ်ဘျီ ဟဲကးငါ ကးငါ ဟဲစိာ်က့ၤဒီးအတၢ်ဘူးတဘူး, ဟါမၢ်ဒ်တဟါမၢ်ဘၣ်အိၣ်, အဝဲတဲ, ကစၢ်ဧၢ, ယသ့ၣ်ညါ နမ့ၢ်ပှၤလၢအကီလီၤ. နမ့ၢ်သ့ၣ်ညါ ယကိးဒီးမၤဒ်သိးပှၤခံဂၤန့ၣ်မး, ကစၢ်ဝဲဟဲက့ၤဟဲဒၣ်, ယတမၤဟါမၢ်အီၤဘၣ်, နာ်က့ယပာ်ဃာ်လီၤ. ဖဲန့ၣ်ဘျီကစၢ်န့ၣ်, နၤအံၤမး တၤလၣ်လၢအိၣ်ဒီးနၤန့ၣ်, နတဒုးကဲဘျုးအီၤ, အခီပညီနတတဲမတၤမး, နတကဲဘျုးလၢတၢ်နီတမံၤလၢယဟ့ၣ်ဃာ်နၤ, နီၢ်တၢ်လၢယဟ့ၣ်နၤန့ၣ်, နအီၣ်လီၤတဂၤလီၤ, နတိၢ်တံၢ်လီၤတဂၤလီၤ, နဟံးဒၣ်တၢ်ဆိၣ်ဂ့ၤတဂၤလီၤ, နဘၣ်ဆိၣ်ဂ့ၤနတတဲမတၤဘၣ်, နမၤန့ၢ်ယၤနတတဲပှၤဂၤဘၣ်, ဖဲန့ၣ်ကစၢ်ခရံာ်တဲဒၣ်ကုၢ်လၢအအၢ, ဒီးအမၢၣ်တဂၤဧၢ, လဲၤနုာ်ဆူ နတၢ်န့ၢ်သါလၢအဂ့ၤဒ်တတဲဘၣ်, လဲၤနုာ်ဆူတၢ်မနုၤလဲၣ်, တၢ်မဲအံၣ်စဃံလီၤ. အဃိန့ၣ်ကစၢ်ခရံာ်မ့ၢ်ဟဲက့ၤန့ၣ် တၢ်ကအိၣ်ဒၣ်ခံခါလီၤ. အိၣ်ဒၣ်အသိဒီးမဲာ်တဲးလဲးလီၤ. ဝဲပာ်သးပမ့ၢ်မၤတၢ်ဘူၣ်တၢ်ဘါ ပမၤထဲမဲာ်တဲးလဲးလီၤ. မၤစၢ်တနံၤအံၤ, ပဘၣ်အီၣ်ကွၢ်အသိညၣ်တဘျီတဘျီအသၢ, နီၢ်ဒီးသိတခါအိၣ်လီၤလၢမဲာ်ထံၣ်လာ်လီၤတဂၤ စံးတသ့ပံၤဧါ, လဲၤအီၣ်ကွၢ်လၢစ့ၢ်ကပူၤတဘဲအကွၢ် ဘဲလၢမဲာ်တဲးလဲးခါ, ပအီၣ်ဘဲမဲာ်တဲးလဲးအံၤဘျီ ပဂၤမဲာ်တဲးလဲးလၢအသၢ, နီၢ်အဃိန့ၣ် တနံၤအံၤပာ်သူၣ်ပာ်သးက့ၤ, ကအိၣ်ဒၣ်ပှၤဟီၣ်ဒီးပှၤနံၤခံဖုလီၤ. ပှၤလၢအနံၤတဖုအကျါ မ်ပကပာ်တက့ၢ်. ပှၤလၢအမၤန့ၢ်တၤလၣ်ဒ်သိးသိးဘၣ်ဆၣ်, တၢ်စံးဆၢတဒ်သိးဘၣ်လၢအဝဲသ့ၣ်တမၤတၢ်အဃိန့ၣ်လီၤ. အဃိန့ၣ် တနံၤညါအံၤ ပှၤလၢအကၠွဆူၣ်လၢယပာ်, ဘၣ်ဆၣ်လၢကစၢ်ယွၤအမဲာ်ညါ, မၤကီတၢ်တမံၤမံၤလၢပက့ၤကၠွကသ့ဃီ, ကစၢ်ဧၢ, နပာ်မူယၤန့ၣ် အနံၣ်ထဲအံၤလီၤ, လၢနဂီၢ်န့ၣ်, ဒီးသရၣ်မုၣ်လၢာ်ဘျၢထံ ယဲသ့ၣ်သဝီစၢ် သရၣ်မုၣ်လၢာ်ဒ်တထံၣ်ဘူး, နာ်က့ယမၤဘၣ်ဒၣ်သရၣ်မုၣ်လၢာ်အမျိုးတဂီၢ် ညါတဘိလၢသရၣ်မုၣ်လၢာ်အမျိုးဒၣ်, လဲၤမၤတၢ်လၢနၤကးကီၢ် ပှၤဘျၢပသံထံအဂၤ 50, 60, 100 ဘျီ ကစၢ်ဘျၢတကဲ, တၢ်အဂီၢ်, တဲမၤဝၣ်ထီဒူတဘိ, ဝၣ်ထီဒူတဘိ ဖီၣ်ခံ 25 ဂၤ, ဖီၣ်လံတပၤ 25 ဂၤ တၢ်ဖိသၣ်ပှၤဖီၣ်လဲၣ်နကီ, အန့ၣ်က့ Facebook မျိုးဒီး ပှၤကတဲအီၤမျိုးမျိုးဒ်န့ၣ် တဲတဘၣ်တဲနီၤ, စီၤဖဲတၢ်မနုၤလဲၣ် န့ၣ် တၢ်မနုၤ ကဲလၢပၢ်ကစၢ်ဖိကစၢ်သးစၢ်ဘျၢ ပှၤဆီၣ်လီၤဒိဘျီ ပှၤလီၤလီၤ 50, ယူၢ်ဒီး ယဲတၢ်မိၣ်ဘျၢသးထံဒ်န့ၣ်စ့ၢ်, စီၤပထံၣ်ဘၣ်လၢ ပဖုသရၣ်မုၣ်လၢာ်သ့ၣ်တဖၣ် တပာ်တ့ၢ်တၢ်နီတမံၤလၢဟီၣ်ခိၣ်တၢ်, ဘၣ်ဆၣ်အဝဲသ့ၣ်ပာ်တ့ၢ်အမံၤတခါ, လၢတနံၤအံၤတၢ်လၢတသံအိၣ်ဒၣ်ပမံၤလီၤ. အဃိန့ၣ် ပထံၣ်ဘၣ်လၢအဝဲသ့ၣ်တဖၣ်, ပထံၣ်ဘၣ်ဝဲဒၣ် တဘှီဒံးတၢ်နီတမံၤဘၣ်ဆၣ်န့ၣ် လဲၤကွၢ် ဖုမံလၢာ်မံၤဟံၣ် ပှၤဘှီဒံး အဃိမၤအဂ့ၤကတၢၢ်, မုၢ်တနံၤပမံသံပှၤကဘှီဒီး ဖုအဲၣ်လီၤလး, မ့တမ့ၢ်တၢ်နီတမံၤနာ်က့ မ့မ့ၢ်အီၤလီၤ, အဲၣ်သးဖိလီၤ တဆိဘၣ်န့ၣ်, စီၤန့ၣ်တနံၤအံၤန့ၣ် လၢပမံၤန့ၣ် မ်ပှၤကဘှီကီတၢ်တခါခါ အဂ့ၢ်ဒ်လဲၣ်, ပှၤထံၣ်လၢပမၤတၢ်အဃိ ပှၤကဆၢလီၤဂာ်ကီဒီးပှၤ, မ့မ့ၢ်ပှၤကွၢ် သံလံဧါ, အံၤ ဟီၣ်ခိၣ်ခုၣ်လီၤတကပၤ, အန့ၣ်ဒ်အဆင်တပြေဘၣ်. အဃိန့ၣ်တနံၤအံၤ ပဝဲသ့ၣ်တဖၣ်တနံၤအံၤ ပမၤလၢဒၣ်တၢ်သၢဖျၢၣ်, မၤဂ့ၤတၢ်, နမၤဂ့ၤတၢ်အဃိနကလီၤဘှါလီၤ. ဘၣ်ဆၣ်တနံၤအံၤတဘၣ်မၤဒ်နမၤပှၤကညီတၢ်မၤတဂ့ၤ, ပာ်အီၤဒ်န့ၣ်ကစၢ်ယွၤတၢ်မၤ, ဒီးပကမၤအဂ့ၤကတၢၢ်. တနံၤအံၤဒ်ပထံၣ်ဘၣ် ပဝဲပှၤကိၣ်ဒိၣ်ဖိတကလုာ်နီတဘျီ ဘၣ်ဆၣ်အဝဲတနံၤနံၤမုၢ်ဝါဟဲလံ, မၤတၢ်မနုၤတဲဘၣ်က့ၤလၢဟါခီလီၤ. အဃိသတးန့ၣ် မုၢ်ကတဲ ယတထီၣ်တၢ်ဝဲကွၢ်ယဲၢ်ကူဘါပံၤဒီး တလိၣ်ဘၣ် တလိၣ် တၢ်တတဲဒီး တဲတဂ့ၤ ပှၤကတဲန့ၢ်နၤခဲလၢာ်ခဲဆ့လီၤ. အဃိန့ၣ် ပထံၣ်ဘၣ်တၢ်ညါလဲၤတွံၢ်လီၤ. အဃိန့ၣ် ပစံးဘျုးကစၢ်ယွၤဒိၣ်မးလီၤ. ပဝဲသ့ၣ်တဖၣ်ကစၢ်ယွၤဟ့ၣ်ဒံးပှၤအခွဲး, ပမၤသ့အါမးဒံး, အဃိပကမၤဒီးတနံၤအံၤ ပကပာ်သူၣ်ပာ်သးလၢတၢ်သၢဖျၢၣ် လၢတနံၤအံၤ ကစၢ်အကလုၢ်ကထါ နဲၣ်ပှၤအသိးန့ၣ်တက့ၢ်. တၢ်ဘျုးဒိၣ်မးလီၤ. လၢခံကတၢၢ် ယကဘါထုကဖၣ် ဒီးကလဲၤထံၣ်က့ၤဒီး ပျၢ်က့ၤ တၢ်ဘူၣ်တၢ်ဘါတၢ်ပသံသးဘါထုကဖၣ်လၢပှဲၤဝံၤန့ၣ်နီၤ.